ဟါလ့လူယၤ, မ်ယွၤမံၤကဘၣ်တၢ်စံးဘျုးစံးထီၣ်ပတြၢၤ ဒီးဘၣ်တၢ်မၤလၤကပီၤလၢတၢ်ထီကတၢၢ်လၢတဂီၤညါအံၤလီၤ. ပကဘၣ်ထုကဖၣ်ကစၢ်ယွၤ ပှၤစံးဘျုးယွၤ တၢ်ဘျုးတၢ်ဖှိၣ်မးတဂီၤညါ ပစံးဘျုးကနၤလၢကစၢ်ဒီတညါ, လၢကစၢ်မ့ၢ်ယွၤတဂၤလၢ လၢဝဲပှဲၤဝဲ ဒီးတၢ်အဲၣ်ဒိးတၢ်ဆါကညီၤအါ, မ့ၢ်ယွၤလၢကၠီဝဲဆှံဝဲ ဒီးစိၤစိၤဃၣ်ဃၣ်ယွၤန့ၣ်မ့ၢ်တၢ်ဒ်လီၤလီၤလီၤ. တဂီၤညါပာ်စၢၤဘိယွၤ လၢပတၢ်အိၣ်မူဝဲဃီ, ပလီၢ်ခိၣ်လီၢ်ကးလၢပထံမဲာ်ညါအါစ့ၢ်အဘျီ, ဒီးပတဂ့ၤတပှဲၤလၢပထံမဲာ်ညါ စံးဘျုးကစၢ်ယွၤပျၢ်န့ၣ်စ့ၢ်ကီးပတၢ်ဂံၢ်ဆံးဘါစၢ်, တၢ်လီၢ်ခိၣ်လီၢ်ကးဒီးပှၤစံးတဖၣ်ခဲလၢာ်ခဲဆ့ စ့ၢ်ကီးပသူၣ်ပသး ကိးဖျၢၣ်ဒဲးတဂီၤညါ လၢကကြၢးဒီးယွၤဖိယွၤလံၤ, ကကြၢးဒီးယွၤ အပျဲၢ်အဘီၣ်အခ့အပှၤ ဆှၢဒီးမၤစၢၤပှၤတဂီၤညါန့ၣ်လီၤ. တဂီၤညါတၢ်ဘျုးတၢ်ဖှိၣ်မးလၢဖုစံနီၤထီၣ် ပမၤန့ၢ်ဒီးတၢ်ဆၢကတီၢ်ဂ့ၤ, ပဟဲထီၣ်လၢတၢ်ဘူၣ်လီၤဘါလီၤ ဒ်သိးဒီးပကန့ၢ်ရ့ဒိၣ်မုၢ်ဒိၣ်စၢ်ဒီးနၤ, ဘူၣ်ထီၣ်ဘါထီၣ်စ့ၢ်ကီးကစၢ်ယွၤလၢတဂီၤညါန့ၣ်လီၤ. ဒီပုၢ်ဝဲၢ်အိၣ်စ့ၢ်ကီးလၢတၢ်လီၢ်အါပူၤအကျါတဂီၤညါ, လၢတၢ်ဆါတဖျၢၣ်ဃီ ပမၤန့ၢ်ဘၣ်စ့ၢ်ကီး ဒ်သိးဒီးပကဟံးန့ၢ်စ့ၢ်ကီးတၢ်ဂံၢ်တၢ်ဘါလၢ ယွၤနကလုၢ်ကထါ ဒီးပက စံးဘျုးစံးထီၣ်ပတြၢၤနၤ ဒီးအန့ၣ်တမံၤစ့ၢ်ကီး ပကကိးထီၣ်နၤ ဒီးဘါထုကဖၣ်ဒီးနၤ, ပဃ့လၢကစၢ်ယွၤနကဟဲလၢပဆူၣ်ပှၤတဂီၤညါ, ကစၢ်ယွၤနကဆိၣ်ဂ့ၤက့ၤတၢ်ဘူၣ်တၢ်ဘါတဂီၤညါ, မ်ယွၤအစီဆှံက့ၤ, ယွၤအစိကမီၤကဟဲလီၤလၢပဆူၣ်ပှၤ ထီၣ်ဟူးထီၣ်ဂဲၤက့ၤ, ပသူၣ်ပသးထီၣ်ဟူးထီၣ်ဂဲၤ ပတၢ်ဆိၣ်ဂ့ၤဆိၣ်ဝါလၢတဂီၤညါ အိးထီၣ်ပသူၣ်မဲာ်သးပြဲ ခဲလၢာ် ဒ်သိးဒီးပကမၤန့ၢ်ဘၣ် တၢ်ဆိၣ်ဂ့ၤအဒိၣ်အါလဲၣ်ခီဖျိ ပှၤစံးဘျုးယွၤန့ၣ် ဆှၢဒီးမၤစၢၤက့ၤ, ဘါထုကဖၣ်ပဟ့ၣ်လီၤဒီးဆၢကတီၢ်လၢနစုပူၤလီၤ. ခီဖျိကစၢ်ယ့ၣ်ၡူးခရံာ်မံၤ, ပၢ်စီဆှံယွၤလၢမူခိၣ်ဧၢ, အၤမ့ၣ်. ပှၤလၢအဂ့ၤ, ကစၢ်ယွၤဘျုးဖှိၣ်ဒိၣ်မး, မ့ၢ်တၢ်သူၣ်ခုသးခုဒိၣ်ဒိၣ်အါလီၤ လၢပ တုၤဃီၤဒီးလၢမုၢ်ဃုနံၤတနံၤဒၣ်လံ, မ့ၢ်ယွၤအဘျုးအဖှိၣ် ဒီးပတၢ်လဲၤခီဖျိတနံၤဘၣ်တနံၤ တနွံဘၣ်တနွံ, မ့ၢ်တၢ်လဲၤအသးရုၢ်ရုၢ်, အံၤန့ၣ်ဘၣ်စံးဘျုးယွၤအဘျုးအဖှိၣ်, တဂီၤညါပသးခုတူၢ်လိာ်မုာ်ဘၣ် ယွၤမုၣ်ခွါယွၤအခ့အပှၤကိးဒ်နီၢ်ဂၤဒဲး, လၢတဂီၤညါလၢချုးန့ၢ်ဘၣ်တၢ်ဆၢကတီၢ်ဂ့ၤလၢဘူၣ်သကိးဘါသကိးယွၤလၢတဂီၤညါန့ၣ်လီၤ. တဂီၤညါပကဟ့ၣ်လၤကပီၤစ့ၢ်ကီးကစၢ်ယွၤတၢ်သးဝံၣ် နီၣ်ဂံၢ် 54, 54 လၢဒၣ် ကစၢ်ဟ့ၣ်ဂံၢ်ဘါပှၤ, ကစၢ်ဟ့ၣ်ဂံၢ်ဘါပှၤဧၢ, နမ့ၢ်တၢ်အုၣ်တၢ်ခီၣ်အလုၢ်အမီလၢတၢ်ထုကဖၣ်စီဆှံ, ကဒုးပတြၢၤပှၤလၢနမံၤတၢ်ဒိးစၢ်ပတၢ်မုၢ်လၢ် ပလၢပလ့ၤပတိာ်မ့ၢ်နၤ. တၢ်သးဝံၣ်နီၣ်ဂံၢ် 54 ဒီးပကသးဝံၣ်စ့ၢ်ကီးကိးဆၢဒဲး. ကစၢ်ဟ့ၣ်ဂံၢ် ဟ့ၣ်ဘါပှၤဧၢ, နမ့ၢ်တၢ်အုၣ်တၢ်ခီၣ်အလုၢ်, မ်လၢတၢ်ထုကဖၣ်စီဆှံ, ကဒုးပတြၢၤပှၤလၢနမံၤ တၢ်ဒိးစၢ် ပတၢ်မုၢ်လၢ်, ပလၢပလ့ၤပတိာ်မ့ၢ်နၤ, ဆူနၤပသးခုကျဲထီၣ်မဲာ်, လၢနၤပတၢ်မၤစၢၤဟဲဝဲ ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, စၢ် ကိးဒံကိးဂၤ, ဒ်သိးကလီၤပလိာ်ဒီးနၤ, မၤဟါမၢ်ကွံာ်တၢ်အၢတၢ်သီ, ဒီပုၢ်ဝဲၢ်ဒီးတၢ်လ့ပစီ ပၢ်ဒိၣ်စၢ်ဧၢ, ပတၢ်မုၢ်လၢ်, ပလၢပလဲၤပတိၢ်မ့ၢ်ဒၣ်, ကစၢ်ဟ့ၣ်ဂံၢ်ဟ့ၣ်ဘါပှၤဧၢ, ပကိးထီၣ်နၤလၢတၢ်သးကျၢၤ နမ့ၢ်ပတၢ်သန့ၤအလီၢ်, ပလၢပလဲၤပတိၢ်စ့ၢ်ကီး, ပၢ်ဒိၣ်စၢ်ဧၢ, ပတၢ်မုၢ်လၢ်, ပလၢပလဲၤပတိၢ်မ့ၢ်ဒၣ်. အၤမ့ၣ်. တၢ်စံးဘျုးမုၢ်ကဒီးမးနီၤ. ပတၢ်မုၢ်လၢ် ပလၢပလဲၤန့ၣ် ပတိၢ်န့ၣ် လၢကထံၣ်ဘၣ်လီၤနီၤ. တဂီၤညါ ပအိးထီၣ်စှၤကလုၢ်ကထါလံာ်စီဆှံ လံာ်စီဆှံ ဖဲလံာ်ဧ့ၤဘြံၤ, ဧ့ၤဘြံၤ အဆၢဒိၣ် 11, အဆၢဖိ 23 နီၤ, ပကဖးတုၤဖဲ 26 နီၤ. လံာ်ဧ့ၤဘြံၤ အဆၢဒိၣ် 11 အဆၢဖိ 23, လၢတၢ်နာ်စီၤမိၤၡ့အိၣ်ဖျဲၣ်ထီၣ် အမိၢ်အပၢ် ပာ်ခူသူၣ်အီၤဆၢလၢ်လီၤ. အဂ့ၢ်ဒ်အံၤ, ထံၣ်ဝဲလၢဖိသၣ်အက့ၢ်အဂီၤ, ဒီးတပျံၤဘၣ်စီၤပၤအတၢ်မၤလိာ်ဘၣ်. လၢတၢ်နာ်စီၤမိၤၡ့ဒိၣ်ထီၣ်, ဒီးတအၢၣ်လီၤအီလီၤဘၣ်လၢပှၤကကိးအီၤလၢ စီၤပၤဟ့ရိာ်အဖိမုၣ်အဖိခွါဘၣ်. ဘၣ်နးဘၣ်ဖှီၣ်ဃုာ်ဒီးယွၤအပှၤဂီၢ်မုၢ်, ဘၣ်အသးဒိၣ်န့ၢ်အမုၢ်လၢ်တၢ်လၢ တၢ်ဒဲးဘးအတၢ်မုၢ်လၢ် လၢအပူၤတစိၢ်တလီၢ်န့ၣ်တက့ၢ်လီၤ. ဆိကမိၣ်ဝဲလၢခရံာ်အတၢ်ဒုးဒွဲၣ် မ့ၢ်တၢ်ထူးတၢ်တီၤ ဒိၣ်န့ၢ်အဲၤကူပတူးအတၢ်လုၢ်ဒိၣ်ပှ့ၤဒိၣ်န့ၣ်တက့ၢ်. အဂ့ၢ်ဒ်အံၤ, ကွၢ်ဃီၤတၢ်ဆူတၢ်ဘူးအလဲလီၤ. အၤမ့ၣ်. พระวจนะคำของพระเจ้านะครับ ที่เราจะศึกษาร่วมกันนะครับ ในเช้าวันนี้ ปรากฏในพระธรรมฮีบรูนะครับ บทที่ 11 ข้อที่ 23 เพราะความเชื่อฉะนั้น เมื่อโมเสสเกิดมา บิดามารดาจึงได้ซ่อนท่านไว้ถึง 3 เดือน เพราะเห็นว่าท่านเป็นเด็กรูปงาม และบิดามารดาของท่านไม่ได้กลัวคำสั่งของกษัตริย์เลย อาเมน ပညါပကမၤလိစ့ၢ်ကီးနီၤ တၢ်ဂ့ၢ်မိၢ်ပှၢ် ပကတဲဒ်မိၢ် ဃုအီၤတဂီၤနီၤ ပကတဲဘၣ်ဃးဒီး မိၢ်လၢ ပိာ်မုၣ်လၢအလုၢ်ဒိၣ်ပှ့ၤဒိၣ်, ပိာ်မုၣ်လၢအလုၢ်ဒိၣ်ပှ့ၤဒိၣ်, สตรีผู้ทรงคุณค่า ပိာ်မုၣ်လၢအကြၢး မ့ၢ်ကီးပိာ်မုၣ်လၢအလုၢ်ဒိၣ်ပှ့ၤဒိၣ်နီၤ. ပှၤပိာ်မုၣ်ဖဲတဂၤ အမံၤလၢနီၢ်ယိၤကဘ့ၣ်, စီၤမိၤၡ့အမိၢ်, စီၤမိၤၡ့အမိၢ်န့ၣ် အဝဲဒၣ်ကဲပှၤလ့ဝံဖိ, ပှၤတစိၤလၢ ပှၤအံၣ်စရ့လးဖိဟဲက့ၤလီၤလၢကီၢ်အဲၤကူပတူးဖိ, ဘၣ်တၢ်ကိးလၢပှၤဧ့ၤဘြံၤဖိ, ဒီးအိၣ်လၢပှၤဆူးပှၤကျါ, အိၣ်လၢအနံၣ် 40 အပူၤလၢကီၢ်အဲၤကူပတူးပူၤန့ၣ် တမ့ၢ်တၢ်ဘီၣ်တၢ်ဘၣ်နီတစဲးဘၣ်. တကးဒံးဘၣ်န့ၣ်န့ၣ် ပှၤအံၣ်စရ့လးဖိလီၤလၢကီၢ်အဲၤကူပတူးပူၤန့ၣ် အကဲဒီးတၢ်လီၤလးဖးဒိၣ်တမံၤလၢပှၤအံၣ်စရ့လးဖိန့ၣ် ဒိၣ်ထီၣ်ရုၢ်ရုၢ်လီၤ, ထူးထီၣ်တီထီၣ်, ဒီးအဖိအလံၤတဖၣ်န့ၣ် မၤလိာ်တၢ်ခိၣ်နူာ်ဂ့ၤန့ၣ်, တနီၤနီၤကဲခိၣ်ကဲနၢ်, တနီၤမၤတၢ်လၢ ဘီရံစး တနီၤမၤတၢ်လၢစုမုၢ်စ့ၣ်ဘိကျါနီၤ, ကဲပှၤလၢခိၣ်နူာ်ဂ့ၤမၤလိာ်တၢ်န့ၣ် ပှၤအဲၤကူပတူးဖိအီၤတန့ၢ်. အဃိန့ၣ်လၢပှၤဖိထံအီၣ်ကီၢ်ကျါန့ၣ် ကွၢ်ဝဲက့ၤ, ကွၢ်ဝဲ တခါန့ၣ် ပှၤအံၣ်စရ့လးဖိလၢ မ့ၢ်ပျၢ်အီၤယံာ်ယံာ်န့ၣ်ဒုး တပံးလၢၤဘၣ်, မ့ၢ်ပျၢ်ယံာ်န့ၣ် မၤတနၢၤလၢၤဘၣ်. လဲၤတဲကစၢ်စီၤပၤတဲ, ကစၢ်စီၤပၤန့ၣ် မ့ၢ်ပျၢ်နီၤ ပှၤဧ့ၤဘြံၤဖိ ပှၤအံၣ်စရ့လးဖိလၢန့ၣ် ကွၢ်ရုၢ်ရုၢ်တအီၣ်လၢၤဘၣ်, ဟဲခီတကဲန့ၣ် ပမၤတနုၤလၢၤဘၣ်. အဃိန့ၣ်တဲစမၤတံၤလီၤ, ကယဲၢ်ဖီခွါန့ၣ်မၤစံးလၢဖး အဖီမုၢ်န့ၣ်ဖး, ဖီမုၢ်န့ၣ် အိၣ်ဝဲဖဲန့ၣ်နီၤ, ဟးအဲၣ်ဝဲအဖိဝဲကဲက့ၤဝဲဒၣ်ပှၤကူပတူးဖိလၢဖးယဲန့ၣ်နီၤ, မၤလီၤအူမၤလီၤဖဲးဖဲန့ၣ်. အဃိန့ၣ် ကစၢ်စီၤပၤဒီးမ့ၢ်ဒ်န့ၣ်ဒ်န့ၣ်, ဟ့ၣ်လီၤကလုၢ်မၤစံးဖိသၣ်လၢဖး, ကၠိခါဖဲန့ၣ်ဒီး ဘၣ်ဒီးနီၢ်ယိၤကဘ့ၣ်ဂၤဒုးဒီးမဲာ်လီၤက့ၤ, ဒုးဒီးအဖိသၢဂၤတဂၤ, အဖိခံဂၤလံမး ယိၤကဘ့ၣ်န့ၣ် အဖိဝဲကိးန့ၣ်မံၤလၢ နီၢ်မံရယၤ, ဒီးစီၤဟၤရိၤ, ဒီးသၢဂၤတဂၤန့ၣ် စီၤမိၤၡ့လီၤ, ကအိၣ်ဖျဲၣ်ထီၣ် အိၣ်ဖျဲၣ်ဝံၤဒီး ဘၣ်စီၤပၤဟ့ၣ်လီၤကလုၢ်မဲာ်လၢမၤစံးဖိသၣ်ဟိ, ကဒီးဖိခွါနံၣ်ခံနံၣ်ဆူအခါလၢန့ၣ် မၤစံးခဲလၢာ်, ဘၣ်လီၤဒီး ပှၤကဲပှၤလၢဖီၣ်ဟုဖီၣ်သးနီၤ ပှၤပိာ်မုၣ်လၢဟးဖီၣ်ဟု ပှၤကိးလၢမီၢ်တၤယဲ, တဲဝဲဒၣ်နမ့ၢ်ထံၣ်ပှၤအိၣ်ဖျဲၣ်န့ၣ်ဒီး ဖီမုၢ်န့ၣ်ပျၢ်လီၤ မ့ၢ်ဖိခွါန့ၣ်ဒီး ကၠိစံးအကိးဂၤဖးတဲန့ၣ် ဒီး လဲၤဝဲဒၣ်တုၤဖဲနီၢ်ယိၤကဘ့ၣ် အိၣ်ဖျဲၣ်ဒီးဖိ, ကွၢ်ဝဲဒၣ်အံၤ ဖီဖိသၣ်ဒီး လီၤအဲၣ်လီၤကွံဂ့ၤဒီး တဲအံၤ မၤစံးတဘူၣ်ဘၣ်တခါအံၤနီၤ, တဲကပှ့ၤလၢ်က့ၤလီၤ, လၢထူၣ်မဲာ်ညါယွၤမဲာ်ညါဒီးမၤစံးတဘူၣ်ဘၣ်. ဖဲန့ၣ်အခါဒီး ပှၤဟံးပှၤဟုဖိဂၤန့ၣ်မး မီၢ်တၤယဲ တဲဒၣ်စမၤဒ်လီၤ, နီၢ်ယိၤကဘ့ၣ်တဲတဘၣ်န့ၣ်မ့ၢ် ယကကွၢ်ကယီကယီ, ဖးခီစိာ်ဝဲဒၣ် ဆၢလၢ် လၢဒၢးပူၤန့ၣ် ကွၢ်ဝဲဒၣ် စီၤမိၤၡ့နၤလိၤဂ့ၤဟီ, တမၤစီၤမၤစဲးကလုၢ်ဘၣ်, အိၣ်လၢမိၢ်နၤမိၢ်တဲစဲးတဂ့ၤ အိၣ်ဃိဒိစဲးတဂ့ၤ အိၣ်ဃိဒိ စီၤမိၤၡ့ဒ်တစဲးက့ၤဘၣ်လဲၣ် အိၣ်ဃိဒိလီၤ ဟါလ့လူယၤ. ဆၢလၢ်ဘျီန့ၣ် အံၤ ဒိၣ်ထီၣ်ဒိၣ်ထီၣ်ဘျီ ဖးခီစိာ်တပီၢ်ညီလၢၤဘၣ်, တၢ်ဖးဆၢလၢ်ဘျီန့ၣ် ကဘၣ်ဟးထီၣ်ဟးလီၤ, ဘၣ်ဟးကၢ်ထီၣ်ဒိၣ်ဆံးဒၣ် ကၢ်အ့မးလီၤ ဖးခီစိာ်တစဲးလၢၤ, ယိၤကဘ့ၣ်ဆိကမိၣ်ထီၣ်ဝဲဒၣ် ဃုကျဲ, ဒ်သိးဒီး ကပူၤဖျဲးဂီၤန့ၣ် ဆိကမိၣ်ဝဲက့ၤ ဆိကမိၣ်ဃုကျဲဒ်လဲၣ် ဒ်သိးဒီး စီၤမိၤၡ့ကထူၣ်ဖျဲးထီၣ် လၢတၢ်ကီတၢ်ခဲတဘျီညါန့ၣ် အဝဲဒၣ်ဆိကမိၣ်လၢ ပျၢ်လီၤ ပှၤဖိသၣ်လီၤလၢနီၢ်ပၤမုၢ်အိၣ် နမ့ၢ်ဆိကမိၣ်လၢပှၤကညီဆိကမိၣ်နီၤ အတစ့ဘၣ်, တၢ်စီၤပၤဟ့ၣ်လီၤကလုၢ်မၤစံးဖိသၣ်ဝဲ, ဘၣ်ဆၣ်နီၢ်ယိၤကဘ့ၣ်ဆိကမိၣ်ထီၣ်ဝဲလၢပျၢ်လီၤဖိသၣ်ဝဲလဲၣ်လၢ စီၤပၤအကရၢၢ်ပူၤန့ၣ်, အန့ၣ်ဆိကမိၣ်တခါန့ၣ် တမ့ၢ်နီၢ်ယိၤကဘ့ၣ်တၢ်ဆိကမိၣ်လီၤ လၢကစၢ်ယွၤ, အဃိနီၢ်ယိၤကဘ့ၣ်ဆိကမိၣ်ထီၣ်ဝဲဒၣ်, အဃိန့ၣ်တဲ လံာ်စီဆှံလၢပှၤကညီတဲဒၣ် ကျဲချံဖိတဘ့ၣ်မး, မၤဝဲဒၣ် တဃ့ဒံး, ပျၢ်လီၤဝဲဒၣ်အခိၣ်တိလိလၢ စီၤပၤအတၢ်မၤလီၢ် သ့ၣ်ညါဝဲလၢမုၢ်ဟါလီၤန့ၣ် စီၤပၤဖိမုၣ်ဟဲလီၤလူၤထံကမၤဟါ, အဝဲပညိၣ်လိဝဲဒၣ် မ့ၢ်ဟဲန့ၣ် နၣ်ရံၣ်ဖဲန့ၣ် တၢ်ဆၢကတီၢ်ဖဲန့ၣ် ဖိသၣ်ဃိန့ၣ်ကလဲၤတုၤဖဲန့ၣ် ဆိကမိၣ်ထီၣ်ဝဲ, ဒီးမ့ၢ်ဘၣ်ဘျုးဘၣ်ဖှိၣ်ဒီး စီၤပၤဖိမုၣ်ကသးကညီၤ ဆိကမိၣ်ဒ်န့ၣ်, ဒီးမုၢ်ဒီးဝ့ၢ်နီၢ် မံရယၤကွၢ်ဆွဲခံ တဲဝဲဒၣ်, ကွၢ်လဲၤကွၢ်ဆွဲနပုၢ်ခံန့ၣ်, ကွၢ်ဒီးကွၢ်ကတဲဝဲဒ်လဲၣ်, ကွၢ်ဝဲဃိဒိ ကၠီကၠီကလုၢ်ကၠီကွၢ်ဆွဲမီမီ, ဘၣ်ဒီး စီၤပၤဖိမုၣ်ဟဲလီၤလူၤထံမဲာ်, လဲၤဃံထီၣ်ဝဲဒၣ်, ဃံထီၣ်ဝဲဒၣ်ကွၢ်ဆွဲအံၤ ဒီးဖီခွါဖိဝဲဒၣ်ပှၤဧ့ၤဘြံၤဖိငါဒီး, ဃိန့ၣ်ဝဲ စံၣ်ခီမျး, နီၢ်မံရယၤစံၣ်ခီမျးတဲဒၣ်, တၢ်လီၤ တဲဖိသၣ်ဝဲ, တဲဘၣ်န့ၣ်နသးလီပှၤအီၣ်ဒိနုၢ်ထံယၤ, ပှၤဒိအီၣ်နုၢ်ယၤ, တဲနဃုဘၣ်, ဃုဘၣ်ဃုသး, ယဃုဘၣ် ယဃုဘၣ်, လဲၤကိးမိၢ်န့ၣ်, တဲမိၢ် လဲၤကိးအိၣ်ထံနီၤ လဲၤကိးဝဲဒၣ်, တဲဝဲဒၣ်, ဒိနုၢ်ပှၤဖိသၣ်ဂဲၤ, ယကငါနၤ ဒီးတုၤလၢအဒိၣ်ထီၣ်န့ၣ် ဟဲဆီၣ်ကယၤအီၤ, တဲဝဲဒ်န့ၣ် ဒ်န့ၣ် ယကွၢ်ဆွဲနၤခံဃဲနီၤ, ယိၤကဘ့ၣ်သးခုဝဲဒၣ်, လၢ နက့ၤ ဒုးအီၣ်နုၢ်က့ၤ စီၤမိၤၡ့အကစၢ်ဖိတဲဝဲ, က့ၤကွၢ်ဝဲမုာ်မုာ်ညါ, ကွၢ်တုၤလၢဒိၣ်ထီၣ်ဘျီ လဲၤဆီၣ်က့ၤ စီၤပၤအဖိမုၣ် ဒီးလၢခံကတၢၢ်န့ၣ် ပထံၣ်လၢစီၤမိၤၡ့ဒိၣ်ထီၣ်, ဒိၣ်ထီၣ်ကြၢးလီၤ, ဒိၣ်ထီၣ်တုၤလၢ ဘၣ်ကွၢ်ဆၢၣ်မဲာ်တၢ်တဘျုးမံၤမး မ့ၢ်တဲလၢဖုၣ်ဖုၣ်ဖုၣ်န့ၣ် စီၤမိၤၡ့ဒိၣ်ထီၣ် တဘျီဃီန့ၣ် အဝဲန့ၣ် တဲဒီးပှၤကိးလၢ စီၤပၤတူၢ်တဲမး အဝဲဒိၣ်လၢစီၤပၤတူၢ်တဲန့ၣ်က့ တဲဒီးကဲဖၤရိၤအဖိမုၣ် ကဲဒီးကဲဖၤရိၤအလံၤဘၣ်. အဝဲန့ၣ် တၢ်မိၣ်ကဲအသးလၢ ပှၤဧ့ၤဘြံၤဖိဂၤန့ၣ်လီၤ, ပှၤအံၣ်စရ့လးဖိဂၤန့ၣ် ဒီးတနံၤတခီလၢ ပှၤထံၣ်ချုးလၢမၤစံးပှၤအ့ကူတူဖိ ဒီးတၢ်ဂ့ၢ်ဟူထီၣ်စးလီၤဘျီ ကစၢ်စီၤပၤဃုအီၤဘျီန့ၣ် အဝဲစံၣ်ဖျိး လၢခံကတၢၢ်န့ၣ် ကစၢ်ယွၤကိးက့ၤအီၤ စီၤမိၤၡ့ဟဲက့ၤလီၤ လၢကီၢ်အဲၤကူပတူး ဒ်သိးဒီးနက ဟဲထုးထီၣ်က့ၤပှၤအံၣ်စရ့လးဖိလၢတၢ်ကဲကုၢ်လီၤ. ဒီးလၢခံကတၢၢ်န့ၣ် စီၤမိၤၡ့ကနၣ်ယွၤအကလုၢ် ဒီး ဒီးဟဲက့ၤလီၤလၢ အဲကီၢ်အဲၤကူပတူးပူၤ, ဒီးဟဲက့ၤထုးထီၣ်က့ၤ ပှၤအံၣ်စရ့လးဖိလၢတၢ်ကီတၢ်ခဲပူၤ, ဘၣ်ဆၣ်တုၤမ့ၢ်စီၤမိၤၡ့ဟဲက့ၤလီၤတဘျီဃီန့ၣ်, စီၤမိၤၡ့မၤတဂၤတစ့ၢ်, စီၤမိၤၡ့ကစၢ်ယွၤဟ့ၣ်အလီၢ်ဒၣ်ဝဲနီၢ်ဝဲကၠီ, လၢမ့ၢ်နီၢ်မံၤဒယၤဒီး မံၤဒယၤဒီးအဝဲကၠီစီၤဟရိၣ်ခံဂၤ, မၤသကိးတၢ်သၢဂၤ, အဃိန့ၣ် ပကထံၣ်လၢ နီၢ်ယိၤကဘ့းအဖိသၢဂၤ ကယွၤကိးထီၣ်မုၢ် မၤယွၤတၢ်ခဲလၢာ်, ကဲထီၣ်က့ၤပှၤပၢတၢ်, ကဲထီၣ်က့ၤပှၤဖးဒိၣ်ဖးလံၤ လၢပှၤထံဖိကီၢ်ဖိအဂီၢ်, အဃိန့ၣ် ကဲထီၣ်က့ၤပှၤလၢအမံၤဟူသၣ်ဖျါ တုၤလီၤမုၢ်ဆါတနံၤအံၤ, အအံၤန့ၣ် ခီပညီတၢ်ကဲထီၣ်လိၣ်ထီၣ်လၢ နီၢ်ယိၤကဘ့း ပှၤဖီမုၢ်ပှၢ်တဂၤအံၤ အတၢ်အိၣ်မူအပူၤ လၢလုၢ်ဖိ လၢတၢ်ကီတၢ်ခဲအဖီခိၣ်, အိၣ်ဖျဲၣ်ထီၣ်အဖိလၢကီၢ်လၢတၢ်ကဲကုၢ်အလီၢ် နာ်က့န့ၣ် ဘၣ်ဆၣ်ဒီးအဖိသၢဂၤ မၤယွၤတၢ်, ကဲထီၣ်က့ၤပှၤလုၢ်တၢ်ဒိၣ်, ကဲထီၣ်က့ၤဝံ, ကဲထီၣ်က့ၤပှၤခိၣ်ပှၤနၢ်လၢကစၢ်ယွၤစူးအီၤ, အဃိတခီညါ ပကကွၢ်ပှၤဖီမုၢ်ပှၢ်တဂၤအံၤဂ့ၤ နီၢ်မိၢ်တဂၤအံၤ အတၢ်ဂ့ၢ်အိၣ်မတၤလဲၣ်, ဘၣ်မတၤလၢ အိၣ်ဘၣ်လၢတၢ်ကီတၢ်ခဲအပူၤဘၣ်ဆၣ်ဒီး ကွၢ်ဖိဒိၣ်ထီၣ်ဒီးမၤယွၤတၢ်စ့, ဒီးယွၤစူးအီၤစ့လဲၣ်လၢတဂီၤညါ, အဃိန့ၣ် ပကကွၢ်တၢ်အိၣ်ဃုမံၤလၢ နီၢ်ယိၤကဘ့း အတၢ်ကဲပှၤဖီမုၢ်တဂၤလၢအလုၢ်ဒိၣ်ပှ့ၤဒိၣ်, တၢ်အိၣ်ဃုမံၤ, တၢ်တမံၤန့ၣ်န့ၣ် နီၢ်ယိၤကဘ့းမ့ၢ်ပှၤတဂၤလၢ အအိၣ်ဒီးတၢ်စူၢ်တၢ်နာ်လၢအဂ့ၤကတၢၢ်, ကဲပှၤလၢအအိၣ်ဒီးတၢ်စူၢ်တၢ်နာ်လၢအဂ့ၤ, มีความเชื่อในพระเจ้าอย่างดีและมั่นคงด้วย အၤမ့ၣ်. အိၣ်နာ်က့လၢကီၢ်အဲၤကူပတူးပူၤ ပှၤအါဂၤ တဖီလၢယွၤခံ ပှၤအါဂၤ တသ့ၣ်ညါထူလၢသ့ၣ်ညါယွၤလၢၤ ဘၣ်ဆၣ်လၢအကျါန့ၣ် နီၢ်ယိၤကဘ့းတဂၤန့ၣ်န့ၣ် အိၣ်ဒီးတၢ်စူၢ်တၢ်နာ်လၢယွၤအပူၤလၢလၢပှဲၤပှဲၤလီၤ. အိၣ်နာ်က့လၢတၢ်ကီတၢ်ခဲဝးတရံး တၢ်ဆီၣ်သနံးအီၤလၢကျဲအါဘိသနာ်က့န့ၣ် တၢ်စူၢ်တၢ်နာ်တလီၤစှၤနီတစဲးဘၣ်လၢယွၤခီၣ်ထံးမဲာ်ညါန့ၣ် အၤမ့ၣ်. အဃိန့ၣ် ကဲပှၤတဂၤလၢအိၣ်ဒီးတၢ်စူၢ်တၢ်နာ်လၢအဂၢၢ်ကျၢၤ, မ့မ့ၢ်ကစၢ်ယွၤန့ၣ် အတၢ်အိၣ်လၢသးကူၣ်ပူၤချါ နာ်ဝဲစ့ၢ်ကီးတုၤလၢမုၢ်တနံၤန့ၣ် ကစၢ်ယွၤကမၤပူၤဖျဲးပှၤအံၣ်စရ့လးဖိ, နာ်ဝဲတနံၤလၢတၢ်အိၣ်မူပူၤန့ၣ် ကကဲထီၣ်က့ၤပှၤလၢအဘီၣ်ထီၣ်ညီထီၣ် အဃိန့ၣ် တၢ်ကိးမံၤဒဲးန့ၣ် နီၢ်ယိၤကဘ့းကဲပှၤတဂၤလၢ နာ်ဒီးသးမံလၢယွၤအပူၤမုၢ်နီၢ်လီၤ. အၤမ့ၣ်. အန့ၣ်ကဲထီၣ်တခါလၢအရ့ဒိၣ်ဒိၣ်မးလၢမိၢ်တဂၤအံၤ ဘၣ်မတၤလၢပကိးလၢမိၢ်လုၢ်ဒိၣ်ပှ့ၤဒိၣ်လဲၣ် မ့ၢ်လၢမိၢ်အလုၢ်ဒိၣ်ပှ့ၤဒိၣ်လၢတၢ်စူၢ်တၢ်နာ်, ပှၤဖီမုၢ်ကိးဂၤဖး, မိၢ်ကိးဂၤဖးလၢ အိၣ်ဒီးတၢ်စူၢ်တၢ်နာ်န့ၣ် အပှ့ၤထီထံကီးလီၤ. အၤမ့ၣ်. မ့ၢ်မိၢ်လၢတၢ်စူၢ်တၢ်နာ်မ့ၢ်တအိၣ်လၢပူၤလီၤန့ၣ် အပှ့ၤတဒိၣ်ကၢ်ဃီဒီး ယဲၢ်လၢအကိးဒီးတနီတမံၤန့ၣ် ထံတကိး ဘၣ်ဆၣ်ဒီး ကိးထမဒါထမဒါန့ၣ်နီၤ, ဘၣ်ဆၣ်နဘၣ်ကွၢ်လၢအပူၤန့ၣ်, နဘၣ်ကွၢ်လၢအပူၤန့ၣ် မတၤအိၣ်လဲၣ်, မတၤအိၣ်လဲၣ်. နမ့ၢ်တ့ၢ်လီၤထံထမဒါ တကိးယဲၢ်ဘး, နမ့ၢ်တ့ၢ်လီၤထံ น้ำส้ม น้ำหวาน ကထီၣ်က့ၤတကိး 30 ဧါ, နမ့ၢ်တ့ၢ်လီၤလၢ တၢ်ဂုၤတၢ်ဂၤ မ့ၢ်လၢတၢ်အီၣ်လၢအကွံနီၤန့ၣ်ဒ် မ့ၢ်စံးယၤမတၤနီၤ အပှ့ၤကထီၣ်တုၤလၢ ခံပီၢ်သၢပီၢ်, ကလဲၤလၢရၤန့ၣ် ကကွၢ်တၢ်ကပၤလၢပှၤဆါစံးနီၤ, တကိး 10000 ဘျဲၣ်, တကိး 30000 ဘျဲၣ်, တကိး 60000 အိၣ်, အဃိန့ၣ် ခီညါ တကိးဒ်သိးသိးလီၤ, เริ่มจาก 5 บาทถึง 5,000 ဘၣ်တဘၣ်ကတုၤလၢအဒီစ့ၢ်ဒံး, အန့ၣ် ပှၤဖီမုၢ်, ပှၤလၢကဲမိၢ်, ပှၤဖီမုၢ်ဃီလီၤလီၤ ဘၣ်တဲန့ၣ်, ဘၣ်ဆၣ်ဒီးမ့ၢ်အိၣ်ဒီးတၢ်စူၢ်တၢ်နာ်တဃီလီၤနီတဂၤဘၣ်, ဟါလ့လူယၤ, တမ့ၢ်ဖီမုၢ်ပှၢ်ဃီလီၤဘၣ်, နီၢ်ယိၤကဘ့း တမ့ၢ်ဖီမုၢ်ပှၢ်ဃီလီၤ, ဖီမုၢ်ပှၢ်လၢအအိၣ်ဒီးဒီး အဂံၢ်ဘါလၢတၢ်စူၢ်တၢ်နာ်, ဖီမုၢ်ပှၢ်လၢအသးအပူၤန့ၣ်ပှဲၤဒီးကစၢ်ယွၤ, အၤမ့ၣ်, အန့ၣ် အလုၢ်ပှ့ၤထီၣ်ထံဃီလီၤ, ခီညီအကၠိကမီၤ အဂံၢ်ဘါဟဲထီၣ်ထံဃီ မ့ၢ်လၢအိၣ်ဒီးတၢ်စူၢ်တၢ်နာ်, တၢ်ကီမိၢ်လၢมีคุณภาพ မိၢ်ที่มีคุณค่า คือ အတၢ်အိၣ်မူကဘၣ်ဆှံလီၤတၢ်စူၢ်တၢ်နာ်, အၤမ့ၣ်, အန့ၣ်ကဲတၢ်လၢအရ့ဒိၣ်တၢ်တခါ, ဒီးတၢ်ခံမံၤတမံၤန့ၣ်န့ၣ် နီၢ်ယိၤကဘ့း အကဲပှၤတဂၤလၢသ့ၣ်ညါဟ့ၣ်လီၤတၢ်ခဲလၢာ်ဆူယွၤအအိၣ်, มอบความไว้วางใจในพระเจ้า, တၢ်ခံမံၤတမံၤန့ၣ် တၢ်ခဲလၢာ်အိၣ်လၢယွၤစုပူၤ, ယွၤကမၤဒ်လဲၣ် အိၣ်လၢယွၤစုပူၤ, အဃိန့ၣ် နကထံၣ်လၢနီၢ်ယိၤကဘ့ၣ် စးမံ စးမံဝဲဒၣ်လၢ တၢ်လၢဟဲခုထီၣ်တဘျီညါ ทุกอย่างมอบให้กับพระเจ้า တၢ်ကိးမံၤဒဲးအါထီၣ်လၢယွၤအစုပူၤ. အဃိန့ၣ်မိၢ်တဂၤအံၤ ဘၣ်မတၤလၢအမိၢ်ကဲမိၢ်လၢအလုၢ်ဒိၣ်ပှ့ၤဒိၣ်လဲၣ် မ့ၢ်ပှၤတဂၤလၢစ့ၣ်ညါ ဟ့ၣ်လီၤအါလီၤတၢ်အိၣ်မူလၢကစၢ်ယွၤ ကဲတၢ်တခါလၢ ပှၤခရံာ်ဖိကိးဂၤဒဲး ဘၣ်ဆိကမိၣ်တၢ်ဂ့ၤဝဲ လၢပတၢ်အိၣ်မူပူၤလၢပကစ့အါလီၤပတၢ်အိၣ်မူလၢယွၤလၢလၢဆ့ဆ့ ဒ်သိးဒီးနီၢ်ယိၤကဘ့ၣ် ကဲမိၢ်တဂၤလၢအါလီၤတၢ်ကီတၢ်ခဲ အါလီၤတၢ်စူးစါအုးနီၤ အါလီၤတၢ်ခဲလၢာ် ဆူယွၤအအိၣ်. အဃိန့ၣ် လံာ်စီဆှံလံာ်ဧ့ၤဘြံၤ အဆၢဒိၣ် 13 ဖးခီလၢ 20 ဆၢန့ၣ် လၢတၢ်နာ် ကၠီၣ်မိၤၡ့အမိၢ်အပၢ် အမိၢ် အဃိန့ၣ် ပှၤတဒူၣ်အံၤ ဆၢထၢၣ်လၢတၢ်စူၢ်တၢ်နာ်တကးန့ၣ် ဟ့ၣ်လီၤအါလီၤတၢ်အိၣ်မူလၢကစၢ်ယွၤ. အဃိန့ၣ် ကစၢ်ယွၤမၤတၢ်ဖံးတၢ်မၤကဲထီၣ်လိၣ်ထီၣ်တၢ်အိၣ်မူပူၤ. အဃိန့ၣ် ပှၤဖဲလဲၣ်တဂၤလဲၣ်လၢစ့ၣ်ညါအါလီၤတၢ်အိၣ်မူလၢကစၢ်ယွၤန့ၣ် ခီပညီ တၢ်လၢအအိၣ်က့ၤစ့ၢ်တဖၣ်န့ၣ် ကစၢ်ယွၤကမၤခဲလၢာ်လီၤ. အၤမ့ၣ်. เราทำได้ขนาดนี้ มอบให้กับพระเจ้า ส่วนที่เหลือนะครับ พระเจ้าจะจัดการเอง ฮาเลลูยา. ပတၢ်အိၣ်မူကိးမုၢ်နံၤဒဲးဒ်န့ၣ်စ့ၢ်ကီးလီၤ. မ့ၢ်ပဖိပလံၤအတၢ်ဂ့ၤဧါ, မ့ၢ်ပဖိပဝၤအတၢ်ဂ့ၤဧါ, ပကစၢ်အတၢ်ဂ့ၤဧါ, တၢ်ကိးအါမံၤလၢအကဆီၣ်သနံးနတၢ်အိၣ်မူပူၤလၢတနံၤ ขอให้เรามอบความไว้วางใจในพระเจ้า ทุกอย่างพระเจ้าก็จะจัดการให้กับเราเอง အၤမ့ၣ်. တၢ်လၢယွၤမၤတစ့ၢ်သိးနီတမံၤဘၣ်. နတၢ်အိၣ်မူပူၤ နဘၣ်ကီဘၣ်ခဲနာ်က့ၤ ဒ်လဲၣ်ဒ်လဲၣ်စ့ၢ်နာ်က့ၤ နိနာ်က့ၤလၢကုၢ်လီၤ နိနာ်က့ၤလၢတၢ်နးတၢ်ဖှီၣ်ပူၤ ဖးလီၤနတၢ်ဝံသးစူၤဒီးကစၢ်ယွၤ, လၢလီၤဘျဲၣ်လီၤစဲးန့ၣ် ကစၢ်ယွၤမၤဒၣ်ဝဲလီၤ ခဲလၢာ်လီၤ. အၤမ့ၣ်. အဃိန့ၣ် ဒ်သိးနီၢ်ယိၤကဘ့ၣ် ကဲမိၢ်လၢအလုၢ်ဒိၣ်ပှ့ၤဒိၣ်ခီဖျိလၢစ့ၣ်ညါဖးလီၤတၢ်အိၣ်မူလၢကစၢ်ယွၤန့ၣ်လီၤ. ဒီးဆၢမံၤတမံၤန့ၣ်န့ၣ် နီၢ်ယိၤကဘ့ၣ် မ့ၢ်ပှၤတဂၤလၢအအိၣ်ဒီးတၢ်စူၢ်ဒူသးဒူ, မ့ၢ်ကၠီတဲဒၣ် มีความกล้าหาญเหนือความกลัว တၢ်စူၢ်ဒူသးဒူအါန့ၢ်တၢ်ပျံၤတၢ်ဖုး. အဃိန့ၣ် မ့ၢ်ဖးလၢလံာ်စီဆှံတဲဒၣ် တပျံၤတၢ်ဘၣ်, တပျံၤတၢ်ဘၣ်. အဃိန့ၣ် มันเลยความกลัวไปแล้ว အဃိန့ၣ် လၢတၢ်ပျံၤတၢ်ဖုးပကိးန့ၣ် နီၢ်ယိၤကဘ့ၣ် กล้าหาญพอที่จะทำในสิ่งที่พระเจ้าต้องการ အိၣ်ဒီးတၢ်စူၢ်ဒူသးဒူ. အဃိန့ၣ် စီၤပၤဟ့ၣ်လီၤကလုၢ်လၢကမၤသံပှၤဖိသၣ်, ပှၤဖဲလဲၣ်တဂၤလဲၣ်လၢ လုၢ်စ့ၢ်ခးပတၢ်, ပှၤဖဲလဲၣ်တဂၤလဲၣ်လၢ တမၤထွဲဘၣ်, ခီပညီန့ၣ် တဘၣ်တဲဒ်မၤသံဖိသၣ်ဃီ ဒီးမိၢ်ပၢ်ခဲလၢာ်လီၤ. ပှၤလုၢ်စ့ၢ်ခး ပှၤဟူတဘူၣ်နီတဂၤဘၣ်. စီၤပၤဟ့ၣ်လီၤကလုၢ်န့ၣ် ပှၤထံဖိကီၢ်ဖိတစဲးနီတဂၤဘၣ်, ကွၢ်လၢနကမၤ ကွၢ်နကမၤ ဘၣ်ဆၣ်ဒီးအိၣ်တဂၤနီၢ်ယိၤကဘ့ၣ်န့ၣ် กล้าพอที่จะต่อสู้กับปัญหาเหล่านี้ กล้าพอ အဃိန့ၣ် กล้าหาญมากนะครับ ကဲမိၢ်တဂၤလၢ ဒူဒူလီၤ. တၢ်ပျံၤတၢ်ဖုးတဖၣ်န့ၣ် စံၣ်လၢဖးလံ. အဃိန့ၣ်အိၣ်တခါလၢ နာ်လၢကစၢ်ယွၤလံ ဟ့ၣ်လီၤယွၤလံ. အဃိန့ၣ်တနံၤအံၤန့ၣ် လဲၤကျဲဘှဲ တၢ်မ့ၢ်ဘၣ်ယွၤအသးဒီးကစၢ်ယွၤကဖးမူဝဲ, တၢ်မ့ၢ်တဘၣ်ယွၤအသးဒီးသ့ၣ်ညါဘၣ် အိၣ်လၢယွၤအစုပူၤလီၤ. အဃိန့ၣ် ความกล้า တၢ်စူၢ်ဒူသးဒူ လၢယွၤခီၣ်ထံးမဲာ်ညါ ပတဲထီဘိ ပှၤကညီဆၢကတီၢ်မုၢ်ဆါတနံၤညါန့ၣ် မ့ၢ်တဲလၢတၢ်ဂ့ၤတၢ်ဘၣ်န့ၣ် ပှၤတဒူဘၣ်, ပှၤသးတဒူဘၣ်. ဘၣ်ဆၣ်မ့ၢ်လၢတၢ်အၢတၢ်သီ မ့ၢ်တဲလၢကျဲတဘၣ်တပိၤန့ၣ် ပှၤကညီန့ၣ်သးဒူမး, သးဒူ မၤဘူၣ် မၤသံပှၤဘူၣ်မၤတၢ်ဘူၣ်. မ့ၢ်လၢတၢ်မူတၢ်နီၢ်န့ၣ် လၢတၢ်ဂ့ၤတၢ်ဝါအကျဲန့ၣ် မၤတဘူၣ်ဘၣ်, မၤတသ့ဘၣ်. အဃိန့ၣ်တဂီၤညါ မ့ၢ်နီၢ်ယိၤကဘ့ၣ်မၤဘူၣ် လၢတၢ်မ့ၢ်တၢ်တီအကျဲ အဝဲဒၣ်ဆဲးထုးဝဲဒၣ်လၢ ပှၤမဲာ်ညါစ့ လၢတၢ်ကီတၢ်ခဲအပူၤစ့န့ၣ်လီၤ. အန့ၣ်မ့ၢ်တၢ်တခါလၢ ပထံၣ်ဘၣ်ယွၤအဘျုးအဖှိၣ် လၢယွၤမၤတၢ် ဒီးတၢ်လွံၢ်မံၤတမံၤလၢနီၢ်ယိၤကဘ့ၣ်ကဲမိၢ်လၢ အလုၢ်ဒိၣ်ပှ့ၤဒိၣ်န့ၣ်န့ၣ် မ့ၢ်ပှၤဖိမုၣ်တဂၤလၢ အိၣ်ဒီးတၢ်စံးတၢ်ဘၣ် ဒီးပှၤလၢအပ့ၢ်ဆှါ ပကိးလၢ มีปัญญานะครับ แล้วก็มีความชาญฉลาดนะครับ ကဲတၢ်တခါလၢ အရ့ဒိၣ်ဒိၣ်မးလၢနီၢ်ယိၤကဘ့ၣ်အဂီၢ် အကဲကၠိတကၠိလၢကဘၣ်အိၣ်ဒီးတၢ်ကူၣ်ဘၣ်ကူၣ်သ့ ကဘၣ်ဒီးတၢ်ပ့ၢ်တၢ်ဆှါ ဒ်သိးပတဲမုၢ်ခီန့ၣ် အဝဲဒၣ်ပြးမုာ်ဝဲဒၣ် ပကိးလၢပြးမုာ် အဝဲဒၣ်တိၢ်ဝဲဒွးဝဲဘၣ်တဝဲက့ၤ, ဖိသၣ်အိၣ်မ့ၢ်အါထီၣ်ဆၢလၢ်လီၤန့ၣ် ဖးကီၢ်ဆူၣ်တစဲးလၢၤဘၣ်. အဃိန့ၣ် အိၣ်ဒီးတၢ်ကူၣ်ဘၣ်ကူၣ်သ့ အဝဲန့ၣ် တဲတၢ်ချံဖိတဘ့ၣ်လၢ အတၢ်ကလဲၤလီၤတုၤလၢနီၢ်စီၤပၤဖိမုၣ်အဂီၢ်န့ၣ်န့ၣ် ထိၣ်ဝဲဒွးတဝဲဘၣ်တဝဲ, အနၣ်ရံၣ်ဖဲန့ၣ် ထံကဆိဝဲ ထံကယွၤလဲၤတုၤဖဲန့ၣ် မ့ၢ်ခီကလဲၤဖးလီၤဝဲဒၣ်ဘူးဖဲန့ၣ်, အဃိန့ၣ် အဝဲထိၣ်ဝဲဘၣ် လၢစီၤပၤဖိမုၣ်ကဟဲလူၤထံ ပှဲၤနၣ်ရံၣ် ပှဲၤနၣ်ရံၣ် အကဲပှၤတဂၤလၢ มันมีความฉลาด အိၣ်ဒီးတၢ်ပ့ၢ်တၢ်ဆှါ, ကူၣ်ထီၣ်ဖးလီၤဒ်လဲၣ်ဒ်သိးဒီး ဖိ စီၤမိၤၡ့ကပူၤဖျဲးအဂီၢ်န့ၣ်, ပှၤဂုၤပှၤဂၤန့ၣ် တဆိကမိၣ်ဒ်သိးဒီးနီၢ်ယိၤကဘ့ၣ်နီတဂၤဘၣ်. အိၣ်တဂၤနီၢ်ယိၤကဘ့ၣ်န့ၣ်ဆိကမိၣ်ဝဲဒၣ်, အဃိန့ၣ်ကဲပှၤကဲမိၢ်တဂၤလၢအိၣ်ဒီးတၢ်သ့ၣ်ညါနၢ်ပၢၢ်, တၢ်ကူၣ်ဘၣ်ကူၣ်သ့ တၢ်ပ့ၢ်တၢ်ဆှါ, မၤဒ်လဲၣ်ဒ်သိးဒီး ပှၤတဂၤအံၤ ကပူၤဖျဲးအဂီၢ်, အဃိတနံၤအံၤ ကဲတၢ်လၢအရ့ဒိၣ်စ့ၢ်ကီး လၢပဝဲဒၣ်ကဲမိၢ်ပၢ်တဖၣ်လၢတနံၤ တစိၤညါန့ၣ်န့ၣ် တဲလိၤလိၤ မိၢ်ပၢ်ဒီးကဘၣ်အိၣ်ဒီးတၢ်သ့ၣ်ညါ လၢအကြၢးဘၣ်လီၤ. ကဘၣ်အိၣ်ဒီးတၢ်ပ့ၢ်တၢ်ဆှါ မုၢ်နီၤ, တနံၤညါပမ့ၢ်တအိၣ်ဒီးတၢ်ကူၣ်ဘၣ်ကူၣ်သ့ တၢ်သ့ၣ်ညါနၢ်ပၢၢ် တၢ်ပ့ၢ်တၢ်ဆှါန့ၣ် ဆှၢဒူၣ်ဖိထၢဖိကိးကတုၤအီၤ ခဲအံၤဘၣ် အဃိန့ၣ်ကဲတၢ်ကီတၢ်ခဲ တဘျီပကနၢ်ဟူဘၣ်တၢ်ကစီၣ် တနီၤနီၤ အဖိဆံးဒ်တၢဂ့ၤအဖိ, တနီၤနီၤ ဖိပြံလံပြံဒ်တၢဂ့ၤအမါ, နကထံၣ်ဘၣ်လၢ ဒူၣ်ဖိထၢဖိလဲၤတသ့ မ့ၢ်လၢဒူၣ်ဖိထၢဖိ တအိၣ်ဒီးတၢ်သ့ၣ်ညါနၢ်ပၢၢ်ဘၣ်, တအိၣ်ဒီးတၢ်ကူၣ်ဘၣ်ကူၣ်သ့ဘၣ်. အါကၢဘျီပဖိပလံၤဒိၣ်ထီၣ် တဖီကျဲဖီပူၤဘၣ်, တဘျီဖိပလံၤ လဲၤဆူတၢ်စီၤပူၤ တဘျုးဘျီညါမ့ၢ်လၢ တၢ်ပ့ၢ်တၢ်ဆှါ တအိၣ်လၢ ပဝဲဒၣ်သ့ၣ်တဖၣ်မိၢ်ပၢ်အကျါဘၣ်. ပမ့ၢ်တဲဒ်န့ၣ် တဘျုးဂၤဆိကမိၣ် ပလုၢ်ဂ့ၤကျါလံ ပကွၢ်ထွဲခံမုၢ်နီၢ် ဘၣ်ဆၣ်အစၢ်ခးဘၣ်စံးဘၣ်ယၤ, ဘၣ်ဆၣ်ဒီးနီၢ် ယိၤကဘ့ၣ် ကဲပှၤတဂၤလၢအိၣ်ဒီးတၢ်သ့ၣ်ညါနၢ်ပၢၢ် တၢ်ပ့ၢ်တၢ်ဆှါ လၢအတၢ်အိၣ်မူပူၤလၢတၢ်အံးထွဲကွၢ်ထွဲခံ အဃိန့ၣ် ပှၤဖီမုၢ်ဒ်သိးတိၢ်နီၣ်ဂၤအိၣ်တဂၤအီၤန့ၣ်လီၤ. လၢနၢ်ပၢၢ်တၢ် ဒီးသ့ၣ်ညါတၢ်ဂ့ၢ်ဝဲ လၢကမၤဒ်လဲၣ်ဒ်သိးဒီး အဖိကထူၣ်ဖျဲးအဂီၢ်န့ၣ် အံၤန့ၣ်ကဲပှၤလၢအရ့ဒိၣ်လၢတနံၤအံၤလီၤ. ဒီးယဲၢ်မံၤတမံၤလၢတဂီၤညါန့ၣ် နီၢ်ယိၤကဘ့ၣ် နီၢ်မ့ၢ်ပှၤတဂၤလၢ ကဟုကယာ်အဒူၣ်ဖိထၢဖိ ปกป้องครอบครัว တၢ်ဆၢကတီၢ်လၢ တၢ်ကီတၢ်ခဲဒိၣ်နာ်က့, တၢ်ဆၢကတီၢ်လၢတၢ်စံးဘျုးကၠီကါရၣ်စ့ၢ်နာ်က့ ဘၣ်ဆၣ်ဒီးနီၢ်ယိၤကဘ့ၣ် ကဲပှၤတဂၤလၢ ปกป้อง ဒူၣ်ဖိထၢဖိ จนถึงวันสุดท้าย ထံၣ်ဘၣ်ယွၤအစိကမီၤ ဒီးတၢ်ဒိကတၢၢ်န့ၣ် အဝဲကဟုကယာ်က့ၤအဒူၣ်ဖိထၢဖိ လၢတၢ်ကီတၢ်ခဲလီၤ. ပှၤဂုၤပှၤဂၤ အဖိ စံးလၢ နီၢ်အိၣ်ဝဲတဂၤ နီၢ်ယိၤကဘ့ၣ်န့ၣ် စီၤမိၤၡ့မူဒံး အန့ၣ်ပကိးလၢ ပှၤလၢ ปกป้อง အဖိလံၤ တနံၤညါအံၤ การปกป้องลูกนะครับ เป็นเรื่องสำคัญ တၢ်ကဟုကယာ်က့ၤဖိပလံၤ ကဲတၢ်လိၣ်ဒိၣ် တဘျီဘျီပကဲမိၢ်ကဲပၢ်ပပျၢ်လီၤဖိလံၤန့ၣ် တန့ၢ်ကွၢ်ထွဲခံဘၣ် ဘျီဘျီန့ၣ် ပက့ၤဖးကဒါဖံဖုနီၤ ဖံဖုန့ၣ် ကွၢ်ဒီးကွၢ်ဒ်လဲၣ်ပတသ့ၣ်ညါဘၣ် တကးဃီဒီးမဟါနံၤဂၤ အိၣ်ဒီးဖံဖုန့ၣ် ခါဆံးပှၤဂီၢ်ဂီၢ်န့ၣ် ပတသ့ၣ်ညါလၢအပြိၤဘျီလၢမတၤလီၤ ကိးတဘျုးမံၤ ပတဲတသ့မး မတၤဂ့ၤတၢ်ကျိၤဒ်နကွၢ်ခးအီၤဆိန့ၣ် พิจารณา ဒၣ်ဝဲနီၤ ဘျီဘျီနကွၢ်ခးအီၤယဲန့ၣ် တစးနးနးဒၣ်ဝဲ ကတိၤတၢ်တမံၤမံၤလီၤ. အဃိန့ၣ် ကွၢ်ဒီးပှဲၤဖးနီၤဖး မ့ၢ်တၢ်အထံၣ်နဲၣ်နဲၣ် นะครับ အဃိန့ၣ် การปกป้อง ဖိလံၤန့ၣ် ကဲတၢ်လိၣ်ဒိၣ်လၢတနံၤအံၤ ဆိကမိၣ်တၢ်ဂ့ၤကတၢၢ်လၢ ပှၤခရံာ်ဖိအဂီၢ်န့ၣ်န့ၣ် ပကဘၣ်ရိဖိဖိပလံၤလၢ ယွၤအကလုၢ်ကထါ ပကဘၣ်ရိဖိပလံၤလၢတၢ်ထုကဖၣ်စိကမီၤ, ပကဘၣ်ရိဖိပလံၤတဖၣ်လၢတၢ်သ့ၣ်ညါထူသ့ၣ်ညါယွၤ. အဃိန့ၣ် ပှၤဖိသၣ်ဖဲလဲၣ်တဂၤလဲၣ် ဒိၣ်ထီၣ်လၢသ့ၣ်ညါယွၤ, ဒိၣ်ထီၣ်လၢ အိၣ်ဒီးတၢ်ဖးဆူၣ် တၢ်ဟ့ၣ်လီၤသးလၢယွၤအပူၤကျါန့ၣ် နကွၢ် နသ့ၣ်ညါထံၣ်ဃီလီၤ, နလုၢ်ဘီၣ်ဘီၣ်လီၤ. เลี้ยงดูง่ายๆ န့ၣ် ပစီၤပၤဂၤန့ၣ် တဘၣ်ကွၢ်ထွဲခံနၤဒီး အကစၢ်သ့ၣ်ညါဒၣ်ဝဲမး သ့ၣ်ညါပှဲၤဖးနီၤဖးတၢ်အိၣ်မူဒၣ်ဝဲ. အဃိန့ၣ်တနံၤအံၤန့ၣ် ပစံးဘျုးယွၤအဘျုးအဖှိၣ်လၢ ပှၤအါဂၤ ပကီၢ်အဖိလံၤ လၢသူၣ်လၢသး ခီဖျိလၢ တၢ်ထုကဖၣ် ခီဖျိလၢယွၤအကလုၢ်ကထါ ခီဖျိလၢတၢ်ရ့လိာ်မုာ်လိာ်သးသ့ၣ်တဖၣ် နကထံၣ်လၢအဖိလံၤတဖၣ်န့ၣ် ဒိၣ်ထီၣ်န့ၣ်တၢ်ကိၢ်တၢ်ဂီၤတအိၣ်ဒီးဘၣ်. မ့မ့ၢ်အါဘျီလၢ ပတန့ၢ်ပကီၢ်လၢယွၤအကလုၢ်ကထါ ပမ့ၢ်တပကီၢ်လၢ ယွၤအစိကမီၤန့ၣ် တဘျီဘျီန့ၣ် ပတၢ်န့ၣ် လဲၤယံာ်လံယံာ်လၢရၤမးစ့ၢ်ကီး. တဂီၤညါကဲတၢ်လိၣ်ဒိၣ်န့ၣ်လီၤ. အခဲအံၤတမံၤ လၢနီၢ်ကၠိကိးဘ့ၣ် အဝဲဒၣ် ကဲပှၤဖီမုၢ်တဂၤလၢအလုၢ်ဒိၣ်ပှ့ၤဒိၣ် မ့ၢ်လၢ လုၢ်ဖိ ပကိးလၢ เลี้ยงดู လၢနီၢ်ခိနီၢ်ခီ လုၢ်ဝဲဒၣ် ဂ့ၤဂ့ၤ ဒီးလၢဆူးလၢဆါစ့ၢ်ကီး ပှၤဖီမုၢ်ပှၤတထါမၤဒၣ်ဘၣ် လုၢ်ဖိန့ၣ်န့ၣ် အဖိကဲယွၤအခ့အပှၤလၢဖး ကဲဒိၣ်ကဲထီလၢဖး ခီဖျိလၢ ယွၤခီၣ်ထံးမဲာ်ညါ အဃိန့ၣ် ခီပညီကဲပှၤဖီမုၢ်ပှၤတဂၤလၢလုၢ်ဖိလၢ တၢ်တခါန့ၣ်န့ၣ် မၢတၢ်သ့ၣ်ညါယွၤ ခံခါတခါန့ၣ် သ့ၣ်ညါကဲပှၤကလုာ်ဒၣ်ဝဲ နကွၢ်ကၠီမိၤၡ့ညါ ဒိၣ်ထီၣ်န့ၣ် လၢစီၤပၤအကရၢၢ်ပူၤ ကဲစီၤပၤလံၤနၤဆါ လံာ်စီဆှံ ဧ့ၤဘြံၤခီတဲဝဲဒ်လဲၣ်, စီၤမိၤၡ့ တမ့ၢ်ပှၤကိးလၢစီၤပၤအဖိဘၣ်. အဝဲဒၣ်အဲၣ်ဒိးအိၣ်မူဒ်ပှၤဧ့ၤဘြံၤဖိအသိးလီၤ တဲဝဲဒၣ်. အခီပညီအမိၢ်သိၣ်လိတကျဲ, အမိၢ်မ့ၢ်တသိၣ်လိဘၣ် လဲၤလၢစီၤပၤနီၢ်ပူၤ တကဲပှၤဧ့ၤဘြံၤဖိလၢၤဘၣ်စ့ဒၣ်မး, ကဲပှၤအဲၤကူပတူးအစီၤပၤန့ၣ်, ဘၣ်တဘၣ်မၤတၢ်စ့တမီၢ်ညါ, ကဲက့ၤကစၢ်စီၤပၤစ့ဒၣ်မး, ဘၣ်ဆၣ်ဒီးစီၤမိၤၡ့ တဃုာ်ကျဲဒ်န့ၣ် စီၤမိၤၡ့အဲၣ်ဒိးကဲပှၤဧ့ၤဘြံၤဖိ ကဲပှၤအံၣ်စရ့လးဖိန့ၣ်, အဃိန့ၣ်ဘၣ်မတၤလၢစီၤမိၤၡ့ ဖးဆူၣ်ဖးဆါဒ်န့ၣ်လီၤ. မ့ၢ်လၢအမိၢ်သိၣ်လိ အဆံးကငဲၢ်လံ, ဖိခွါဧၢ, နမ့ၢ်ဒိၣ်ထီၣ်န့ၣ်န့ၣ် နကဲပှၤဧ့ၤဘြံၤဖိနီၤ, နကဲပှၤအံၣ်စရ့လးဖိ, နကဲဖုစီၤအၤဘြၤဟၣ်လံနီၤ, နတဘၣ်မၤနၢ်ကၠိနသးလၢတၢ်ဂုၤတၢ်ဂၤဘၣ်, နဘၣ်ကဲပှၤစီၤအၤဘြၤဟၣ်လံ နဘၣ်လီၤစၢၤလီၤသွဲ, နအိၣ်န့ၣ်ပလဲၤနီၣ်ဘၣ်အီၤ, ဒီးခံခါတခါန့ၣ် နသ့ၣ်ညါ နအိၣ်နာ်က့ဖျဲးတီလဲၣ်န့ၣ် စးဖဲနီၣ်ယွၤတဂ့ၤအီၤ, စးဖဲနီၣ်ယွၤတဂ့ၤ, နဘၣ်သ့ၣ်ညါယွၤ, နဘၣ်စူၢ်က့ၤနာ်က့ၤကစၢ်ယွၤ, အံၤတၢ်မၤလီၤနၤ, ဒီးတၢ်ဆၢကဆၢမံၤတမံၤန့ၣ်န့ၣ်, မုၢ်တနံၤဖဲနဘၣ်ဘီၣ်ဘၣ်ညီ နဘၣ်မုာ်ဘၣ်ခုၣ်ခါန့ၣ်, စးဖဲနီၣ်မၤစၢၤ နပှၤကလုာ်တဂ့ၤ. အန့ၣ်မိၢ်သိၣ်လိလၢအဆံးကငဲၢ်လံ, ဒ်သိးကဒိၣ်ထီၣ်န့ၣ် သ့ၣ်ညါတၢ်သ့ၣ်တဖၣ်န့ၣ်, သ့ၣ်ညါဘၣ်ဃးဒီးတၢ်သိၣ်တၢ်သီ, သ့ၣ်ညါဘၣ်ဃးဒီးယွၤအကလုၢ်ကထါ, အဃိန့ၣ် ကဲပှၤဖီမုၢ်တဂၤလၢ ဖံးအမုၢ်နီၢ်လီၤ, ဘၣ်ဃးတၢ်ဂ့ၢ်ဝဲ လၢတၢ်လုၢ်ဖိလုၢ်လံၤ, နီၢ်ခိနီၢ်ခီတကးလၢဆူးတဆါ, ဘၣ်မတၤလၢဖိသၢဂၤန့ၣ်ဒိၣ်ထီၣ်လၢယွၤအပူၤ, ဒိၣ်ထီၣ်လၢမၤယွၤတၢ်စ့လီၤ. ခီညီအမိၢ်န့ၣ်ဒုး မ့ၢ်คุณภาพမုၢ်နီၢ်လီၤ. အမိၢ်န့ၣ်မ့ၢ်คุณภาพမုၢ်နီၢ်လၢသိၣ်လိဖိလံၤဒိၣ်ထီၣ်, အဖိသၢဂၤလၢာ်န့ၣ် ကဲယွၤအခ့အပှၤဖးဒိၣ်ဖးလံၤ လၢမၤယွၤတၢ်စ့, ဟၤလ့လူယၤ. အဃိတဂီၤညါဒီပုၢ်ဝဲၢ်, ကဲတၢ်လၢအရ့ဒိၣ်မးတနံၤအံၤ, နဖိနလံၤန့ၣ် တအိၣ်နာ်က့လၢမဟါလဲဖးဒိၣ်ဖးလံၤ, နဆှၢနာ်က့လၢကၠိ အပှ့ၤဖးဒိၣ်ဖးလံၤတသ့နာ်က့ ဘၣ်ဆၣ်တနံၤအံၤန့ၣ် တၢ်လၢနမၤစ့ သိၣ်လိအီၤလၢအကဲယွၤ, သိၣ်လိအီၤလၢအကအိၣ်ဒီးတၢ်စူၢ်တၢ်နာ်, သိၣ်လိအီၤလၢအကသ့ၣ်ညါယွၤအကလုၢ်ကထါ, သိၣ်လိအီၤလၢအကသ့ၣ်ညါတၢ်အိၣ်ဖှိၣ်, နအိၣ်ဖျဲၣ်ထီၣ်လဲၣ်န့ၣ်ဘါယွၤတဲအီၤ, နဒၣ်နကလဲၤဝ့ၢ်ပူၤလဲၤဘါယွၤ, နအိၣ်ဖျဲၣ်ဘါလဲၤဘါယွၤ, အန့ၣ်တဲအီၤထီဘိ, တမ့ၢ်လၢပြၢလီၤ, ဘၣ်ကပစၢ်နဖိနလံၤ အိၣ်လၢဝ့ၢ်ပူၤလဲၤဘါယွၤဖျီၣ်, လဲၤဘါယွၤနီတဖျၢၣ်, တၢ်တဲစၢ်လဲၤလၢအိၣ်လၢဝ့ၢ်ပူၤ, စၢ်သ့ၣ်ညါကၠိဘါယွၤနီတဖျၢၣ်, တသ့ၣ်ညါစရၣ်နီတဂၤ, ဒ်န့ၣ်အိၣ်တက့ၢ်နုၤ, အဃိန့ၣ်ဘၣ်မတၤလၢတၢ်မၤစၢၤတဘျုးဘျီ ပတန့ၢ်ဆိလီၤစၢ်, မ့ၢ်ပှၤညီလၢ ပှၤညီလၢ အလုၢ်ဒိၣ်ပှ့ၤဒိၣ်န့ၣ်, ဖိမုၣ်ဖိခွါဧၢ, အန့ၣ်ဒုး နအိၣ်လၢဝ့ၢ်ပူၤနတၢ်လဲၣ်န့ၣ် ကၠိဘါယွၤန့ၣ် ဘၣ်တုၤအီၤ, ဘၣ်တုၤအီၤ, ဘၣ်လၢတၢ်တုၤ, မ့ၢ်စ့မ့ၢ်ဘၣ်န့ၣ် ပလဲၤကၠိဘါယွၤလၢ ပတၢ်ကရၢဒၣ်ဝဲ ဂ့ၤဒိၣ်ကဲ, ဒ်သိးဒီး ပတၢ်ကရၢကရိသ့ၣ်တဖၣ်န့ၣ် သုတတုၤမုၢ်တံာ်တာ်ဖိလံၤသ့ၣ်တဖၣ်အသူၣ်အသးတဂ့ၤ, အဲၣ်ဒိးဟ့ၣ်ဘၣ်ဒီးတၢ်တခါတကဲဒီး အဂ့ၢ်ဒ်အံၤ ယကဲပှၤတဂၤလၢ မၤတၢ်လၢကရၢမိၢ်ပှၢ်အပူၤ, မၤတၢ်လၢ တၢ်ကရၢကရိအကျါ, ကဲ သရၣ်ဒိၣ်ကရၢ အပှၤပၢလီၢ်ဆ့ၣ်နီၤ, ပအဲၣ်ဒိးထုးဃာ်က့ၤဖိပလံၤက့ၤတနံၤ, ဖိပလံၤလၢ အိၣ်လၢကိၢ်ကိၢ်ဝ့ၢ်ပူၤနာ်က့ အိၣ်နာ်က့ဖျဲၣ်ထီၣ်လဲၣ် တမူသးလၢဖိလံၤန့ၣ် လဲၤဘါတၢ်လၢ ကရၢမိၢ်ပှၢ်အကၠိဘါယွၤ, အဲၣ်ဒိးလဲၤဘါယွၤလၢစဖါခရံာ်စကးအကၠိဘါယွၤ, ဒ်သိးဒီး ပှၤသ့ၣ်တဖၣ်ကဒိၣ်ထီၣ် သ့ၣ်ညါတၢ်ကရၢကရိက့ၤ, ဘၣ်ဆၣ်ပသးနကဖီလိၣ်မးပှၤခံ လၢအဝဲဒၣ် ဆှၢပှၤလၢကျဲတဘၣ်ဘၣ်. အဃိန့ၣ် ပကထံၣ်လၢအပူၤဖိပလံၤတနီၤနီၤလၢ မ့ၢ်တအိၣ်လၢတၢ်ကရၢကရိအပူၤန့ၣ် အတၢ်အဲၣ်တၢ်အိၣ်ဖှိၣ်တအိၣ်လၢၤဘၣ်, အတၢ်နီၣ်ဘၣ်တၢ်အိၣ်ဖှိၣ်တအိၣ်လၢၤဘၣ်. တနီၤနီၤန့ၣ် က စးပ့ၤနီၣ်တၢ်အိၣ်ဖှိၣ်တၢ်မၤ, အဝဲန့ၣ်တဘျီဘၣ်တဂၤန့ၣ် က့ၤဒုးဒွဲၣ်က့ၤတၢ်အိၣ်ဖှိၣ်, က့ၤမၤလီၤပှီၢ်က့ၤတၢ်အိၣ်ဖှိၣ်တဖၣ်တၢ်မၤအိၣ်အဃိန့ၣ်မ့ၢ်လၢ ပတန့ၢ်ပလီၢ်ဖိပလံၤလၢအဟါဘၣ်. ယဲကၠိလၢတၢ်အိၣ်ဖှိၣ်ဘၣ်ဖဲခံန့ၣ် အကဲတၢ်အိၣ်ဖှိၣ်တဖုလၢဖိလံၤဟးရၤကတၢၢ်, ရၤကတၢၢ်, ဟးမၤတၢ်စ့ၢ်ကီး, ဟးအိၣ်လၢတၢ်ကရၢကရိအါကျါ, ဘၣ်ဆၣ်ဒီး ပစံးဘျုးဘၣ်ဘျုးဖှိၣ်လၢအဝဲသ့ၣ်တဖၣ်န့ၣ် သ့ၣ်ညါနၢ်ပၢၢ်ဒ်တၢ်အိၣ်ဖှိၣ်တဖၣ်တၢ်မၤ ဘၣ်ဆၣ်အကပာ်ကီၤလၢတိာ်ခီၣ်, အကထူၣ်ဖျဲးန့ၣ်ကအိၣ်စ့ၢ်ကီး, ဘၣ်ဆၣ် တၢ်ရ့ဒိၣ်ကတၢၢ်တနံၤ ပကဘၣ်ကွၢ်ထွဲဖိလံၤခံ မုၢ်နီၢ် လၢသူၣ်လၢသး တၢ်ဒိၣ်ထီၣ်ထီ မ့ၢ်နီၢ်ခိၣ်နီၢ်ဃီန့ၣ် တဘၣ်ကွၢ်ရၤဘၣ်ခဲန့ၣ် အစ့နီၢ်နၤန့ၣ် အီၣ်တၢ်ကွံနီၢ်နၤန့ၣ် အိၣ်လၢဝ့ၢ်ဝီၤဒ်မုၢ်ကးထါန့ၣ် နီၢ်မုၢ်သးသိၣ်တထွဲလီၤ ကမၤနံၤဖး ဟါလ့လူယၤ အီၣ်တံၢ်တံၢ် နဖိလံၤအီၣ်လၢဝ့ၢ်ပူၤန့ၣ် အီၣ်တၢ်ကွံတၢ်ဆၢ တဘၣ်ဘၣ်ယိၣ်တၢ်လၢဂီၢ်ဘၣ်. အဃိန့ၣ် တၢ်ရ့ဒိၣ်တၢ်လၢသူၣ်လၢသးနီၢ်တနံၤန့ၣ် နီၢ်ယိၤကဘ့ၣ် အိၣ်နာ်က့လၢ สถานการณ์เลวร้าย สถานการณ์คับขัน တဘျုးမံၤညါလၢတၢ်အိၣ်မူဘၣ်ဆၣ်ဒီးလုၢ်ဖိလၢတၢ်သ့ၣ်ညါယွၤ လုၢ်ဖိလၢတၢ်စူၢ်တၢ်နာ် အဃိန့ၣ်အဖိ ဒိၣ်ထီၣ်နာ်က့လၢ ท่ามกลางปัญหามากมาย แต่ว่ายืนหยัดในการที่จะรับใช้พระเจ้า အၤမ့ၣ်. အန့ၣ်ကဲတၢ်လၢအရ့ဒိၣ်ဘၣ်. အဃိန့ၣ်တဂီၤညါန့ၣ် အကဲမိၢ်တဂၤလၢ สร้างครอบครัวสู่การรับใช้ที่ยิ่งใหญ่ได้ အၤမ့ၣ်. အဃိတဂီၤညါ နၤဒီးပှၤစ့ၢ်ကီး တနံၤညါမ် ပှၤဒီးနၤသ့ၣ်တဖၣ်န့ၣ် ပကစူၢ်လီၤစ့ၢ်ကီးပဒူၣ်ဖိထၢဖိ สักวันหนึ่ง เราจะมีบุตรจะมีหลาน အိၣ်ဒီးဖိဒီးလံၤလၢ ကမၤယွၤတၢ် ဖးဒိၣ်ဖးလံၤခါဆူညါအဂီၢ်. တနံၤညါန့ၣ် ပှၤပၢဆှၢတၢ်ဖံးတၢ်မၤသ့ၣ်တဖၣ်န့ၣ် သးပှၢ်ကွံာ်, နကွၢ်စဖါကံကၠးခဲအံၤ, ပှၤလၢအကဲပထါခရံာ်စကၠးခဲအံၤဒီး ပထါစဖါန့ၣ် အနံၣ် 80 လံ, ဒီးတူၢ်လၢကလီၤစးမးဝဲဒ်န့ၣ် มันน่าจะมีคนรุ่นใหม่ละ แต่ว่า ဘၣ်မတၤလၢအကဘၣ်မၤဝဲဒ်လီၤ, အဝဲဆိကမိၣ်လၢတၢ်အမံၤလိၣ်ဒံး, ပှၤအါဂၤထံၣ်လၢအလိၣ်ဒံးနီၤ, ဘၣ်မတၤလၢ ပှၤဒိၣ်ထီၣ်စီဝီ အတန့ၢ်မၤတသ့ဘၣ်လီၤ. အန့ၣ်ကဲဒၣ်တခါလၢ ခါဆူညါအဂီၢ် တၢ်အိၣ်ဖှိၣ်ဖိအါဖုလၢတနံၤအံၤ တၢ်အိၣ်ဖှိၣ်သရၣ်သးပှၢ်လံ မဟါတနွံ ပလဲၤဘါစ့ၢ်ကီးယွၤလၢတၢ်အိၣ်ဖှိၣ်ဒီးစက့းနီၤ ပမၤလၤမၤကပီၤက့ၤ ပသရၣ်သးပှၢ်တဖၣ် လီၤဆီယဖးတံၢ်သရၣ်ဘၣ်ယဲၢ် အနံၣ်ဘူးတုၤ 80 လံက့ၤ တဲတၢ်သးနံၣ်န့ၣ် 78 နံၣ်ဂၤ, ကဲဒ်တၢ်အိၣ်ဖှိၣ်သရၣ်ယတဲဒၣ်ဖးတံၢ်တန့ၢ်ဝံၤဒၣ်, တၢ်အိၣ်ဖှိၣ်ဖိတဟဲဝံၤစးဒ်တဲဒၣ် မ့ၢ်ကမ့ၢ်ဂ့ၤဘၣ်ဂ့ၤဒီးဖးတံၢ်ဂၤန့ၣ်နီၤ ယကွၢ်ဒီးဘှီဒီးမုၢ်နီၢ်က့ၤ, အဃိန့ၣ်ဘၣ်စံးဘျုးယွၤလၢ ပပၢ်တဖၣ်နီၤ ဟ့ၣ်လီၤသူၣ်လီၤသးလၢယွၤတၢ်မၤအပူၤ အန့ၣ်ကဲความประทับใจ တဘၣ်လၢဖိလံၤ ပကဘၣ်စူၢ်လီၤဒ်ဖိလံၤလၢခါဆူညါအဂီၢ် လၢကမၤဒ်ယွၤတၢ်, တၢ်မၤန့ၣ်တမ့ၢ်တတီလီၤလီၤဘၣ်, ခီညါကဘၣ် ขยาย นะครับ ကဘၣ်ဒိၣ်ထီၣ်လဲၢ်ထီၣ်ရုၢ်ရုၢ် ခါဆူညါအဂီၢ်န့ၣ်လီၤ. အဃိန့ၣ် ကဲတၢ်လိၣ်ဒိၣ်မးတဂီၤညါ နီၢ်ယိၤကဘ့ၣ်တမ့ၢ်ပှၤကူၣ်ဘၣ်ကူၣ်သ့ဘၣ်, ဘၣ်ဆၣ်ဒီး ကဲပှၤဖီမုၢ်တဂၤလၢ အိၣ်ဒီးတၢ်စူၢ်တၢ်နာ်, ကဲပှၤဖီမုၢ်တဂၤလၢအိၣ်ဒီးတၢ်သူၣ်ဒူသးဒူလၢယွၤအပူၤ, ဒီးကဲပှၤဖီမုၢ်တဂၤလၢ ဃ့တၢ်ကူၣ်ဘၣ်ကူၣ်သ့လၢကစၢ်ယွၤ, အိၣ်ဒီးတၢ်ကူၣ်ဘၣ်ကူၣ်သ့ဒီး ความมีปัญญาและก็ชาญฉลาดนะครับ ဒီးနီၢ်ယိၤကဘ့ၣ် ကဲပှၤတဂၤလၢပကပီၣ်အဖိလံၤလၢတၢ်ထုကဖၣ်, ပကပီၣ်ဖိလံၤလၢတၢ်ယွၤစိကမီၤ ဒီးနီၢ်ယိၤကဘ့ၣ်မ့ၢ်ပှၤတဂၤလၢလုၢ်ဖိလုၢ်လံၤလၢနီၢ်ခိနီၢ်ခီတကးဒံးဘၣ်န့ၣ် လၢသူၣ်လၢသး လုၢ်ဖိလံၤကစၢ်ဒီးကသ့ၣ်ညါယွၤ, ဒိၣ်ထီၣ်ဒီးကသ့ၣ်မၤယွၤတၢ်, ကၠီမိၤၡ့စံၣ်ဖျိဖျိလၢကီၢ်ချၢန့ၣ် ကစၢ်ယွၤကိးဟဲက့ၤဒံး အန့ၣ်မ့ၢ်လၢအမိၢ်အတၢ်ထုကဖၣ်, မ့ၢ်လၢအမိၢ်ဆိၣ်အံၤလီၤ အသူၣ်သးခီဖျိလၢယွၤ ကၢ်လၢအဆံးကငဲၢ်လံ အသးတသးဖ့နီၣ်ယွၤဘၣ်. အဃိတဂီၤညါဒီပုၢ်ဝဲၢ် မ်နၤဒီးပှၤသ့ၣ်တဖၣ်ကိးနီၢ်ဂၤဒဲး ပကလီၤဘၣ်လိာ်ဒၣ်လၢပဖံဖးဒိၣ် နီၢ်ယိၤကဘ့ၣ် အတၢ်ကဲမိၢ်လၢအလုၢ်ဒိၣ်ပှ့ၤဒိၣ်, ကဲပှၤဖီမုၢ်တဂၤလၢလုၢ်ဒိၣ်ပှ့ၤဒိၣ်လၢပဂီၢ်, အဃိတနံၤအံၤမ်ပှၤဒီးနၤသ့ၣ်တဖၣ် ပကဲထီၣ်ပှၤလၢဆီၣ်ထွဲဒီးဖိလံၤအခံ လၢမုၢ်တနံၤ ကကဲထီၣ်ပှၤလၢ ကစၢ်ယွၤကစူၢ်အီၤလၢကျဲတဘိဘိစ့လၢတၢ်မၤအပူၤန့ၣ်လီၤ. မ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤနၤဒီးပှၤသ့ၣ်တဖၣ် ကိးဒံကိးနီၢ်ဂၤဒဲး တဂီၤညါအံၤ ဆိၣ်ဂ့ၤဆိၣ်ဝါဒီးမိၢ်တဘျီဒီး ပကတဲမိၢ်ကတၢၢ်တဂီၤညါအံၤ ဆိၣ်ဂ့ၤဆိၣ်ဝါမိၢ်ကိးဂၤဒဲး လၢကမ့ၢ်မိၢ်လၢ ခရံာ်အလါ မိၢ်လၢအလုၢ်ဒိၣ်ပှ့ၤဒိၣ်နီၤ ပကစးထီၣ်မၤလိမိၢ်အဂ့ၢ်လၢ မုၢ်တနံၤမဟါနီၤ တၢ်တခိၣ်ဂၤန့ၣ် ပတဲဘၣ်ဃးဒီးမိၢ်နီၢ်မၤရံ မိၢ်လၢဘၣ်ဆိၣ်ဂ့ၤ, မၤတဂီၤပတဲဘၣ်ဃးဒီး မိၢ်နီၢ်တဘိရၣ် ကဲမိၢ်တဂၤလၢ แข็งแกร่ง นะครับ ဒီးပတဲမိၢ်နီၢ်ရူသါ မိၢ်လၢအိၣ်ဒီးတၢ်အဲၣ်တၢ်ကွံ, ပတဲဘၣ်ဃးဒီးမိၢ် နီၢ်ဃါနၤ လၢအဂံၢ်ဘါတလီၤစၢ်နီတစဲးဘၣ် လၢယွၤပူၤ, ဒီးမၤဟးဂီၤပတဲဘၣ်ဃးဒီးမိၢ်နီၢ်အ့စတၢ် ကဲမိၢ်တဂၤလၢ ประสบความสำเร็จ လၢအတၢ်အိၣ်မူပူၤ, ဒီးတဂီၤညါပတဲမိၢ်လၢ အလုၢ်ဒိၣ်ပှ့ၤဒိၣ် အမ့ၢ်မိၢ်နီၢ်ကၠိကဘ့ၣ်န့ၣ်လီၤ. အဃိန့ၣ်မိၢ်ဒ်အါဂၤလၢလံာ်စီဆှံပူၤ လၢကဲဒိၣ်ကဲတဲာ် ဘၣ်ဆၣ်တဂီၤညါ ပကတဲပှဲၤန့ၣ် လၢဂီၤန့ၣ် ပကစးလၢစီၤတခါဒီး လၢဂီၤခဲတဂီၤ, အဃိန့ၣ်မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤနၤဒီးပှၤသ့ၣ်တဖၣ်ကိးဒံကိးနီၢ်ဒဲးလၢတဂီၤညါ တက့ၢ်. အၤမ့ၣ်. တၢ်ခါအံၤဒီး တဂီၤညါထုကဖၣ်ယူၤခါအံၤ လီၤဂာ်တထံၣ်နီတခါလီၤ. โทรศัพท์ဒီးစံးဒီး တနီတခါမနီၤ. การประจวบ โนโควิลา อธิษฐานเผื่อแม่ด้วย ไม่สบาย พระเจ้ารักษา โอเค အဃိန့ၣ် อาจารย์ประจวบန့ၣ် ဘၣ်လဲၤဟးအီၣ်နၤဃီတနံၤ ကဘၣ်လၢခဲကီနွံဒံးဧါ, ခဲကီနွံန့ၣ် တချုးဒံးဘၣ် ခဲကီနွံန့ၣ် ယဘၣ်လဲၤစိာ်လိာ်တၢ်ဘျုးနံၤ ကိးကၠိနၤခီနီၤ. ပကဘါထုကဖၣ်တၢ် တဂီၤညါ พิเชษเนาะ จะอธิษฐานเผื่อแม่นะ ไม่สบาย မိၢ်ကွဲးလၢဖဲန့ၣ် ပကဘါထုကဖၣ်စ့ၢ်ကီးကစၢ်ယွၤနီၤ. ပဒီပုၢ်ဝဲၢ်အါဂၤလၢ ပကွၢ်ဆၢၣ်မဲာ်စ့ၢ်ကီးတၢ်ကီတၢ်ခဲတနီၤနီၤန့ၣ် တကွဲးလၢဖဲဘၣ်နီၤ, တနီၤဒီးတဲက့ၤပှၤလၢတၢ်ချၢဃံစ့, တနီၤန့ၣ်ကွဲးလီၤတညီဘၣ်, ဘၣ်ဂၤန့ၣ်ကွဲးလီၤတစ့ဘၣ်, ဘၣ် โทรศัพท์ က့ၤပှၤ, ဆိကမိၣ် တၢ်လိၣ်အါမံၤမး, တမံၤတလၢ်က့ၤဒီးဃ့ဘါထုကဖၣ်ကစၢ်ယွၤနီၤ, ကယွၤကဟ့ၣ်နၤတၢ်ဂံၢ်တၢ်ဘါန့ၣ်လီၤ. ပဃ့တၢ်ဆိၣ်ဂ့ၤ, ပၢ်စီဆှံယွၤ တၢ်ဘျုးတၢ်ဖှိၣ်တမၤတဂီၤန့ၣ် စံးဘျုးယွၤအဘျုးအဖှိၣ်လၢ ပမၤန့ၢ်ဘၣ်တၢ်ဆၢကတီၢ်ဂ့ၤဒိၣ်မးလီၤ. တဂီၤညါပမၤလိစ့ၢ်ကီးယွၤနကလုၢ်ကထါ, လီၤဆီဒၣ်တၢ် မိၢ်တဂၤမံၤလၢနီၢ်ယိၤကဘ့ၣ် အကဲဆိကမိၣ်စ့မိၢ်, အဃိန့ၣ်ကဲဖိမုၣ်တဂၤလၢမူနီၢ်လီၤ, တဒီကွဲးဘၣ် ကဲဖိမုၣ်တဂၤလၢလုၢ်ဒိၣ်ပှ့ၤဒိၣ်ဒိၣ်မး လၢ အဝဲဒၣ်ဆီလီၤဟံၣ်ဃီ စိာ်လီၤဖိလံၤ ဒါလီၤဖိလံၤအကျဲလၢတၢ်စူၢ်တၢ်နာ်, ဒါလီၤဖိလံၤအကျဲလၢတၢ်စံးမၤယွၤတၢ်, ဒီးဖိလံၤတဂၤန့ၣ်ဒိၣ်ထီၣ် ဆၢဂၤန့ၣ်မၤယွၤတၢ်ကိးဂၤဖး, ကဲပှၤလၢအဒိၣ် ကဲပှၤလၢယွၤနစူၢ်အီၤလၢလၢပှဲၤပှဲၤ, အဃိန့ၣ် ပစံးဘျုးယွၤဘျုးဖှိၣ်ဒိၣ်မးလၢ ဒူၣ်ဖိထၢဖိအိၣ်နာ်က့လၢတၢ်ကီတၢ်ခဲပူၤ, အိၣ်နာ်က့လၢကုၢ်လီၢ် အိၣ်နာ်က့တၢ်ဆီၣ်သနံးလၢကျဲအဘိဘၣ်ဆၣ်ဒီး အဝဲဒၣ်ဂဲၤဆၢထၢၣ်ကျၢၤကျၢၤလၢတၢ်စူၢ်တၢ်နာ်အပူၤ, ဒီးအိၣ်ဒီးတၢ်စိာ်လီၤဖိလံၤလၢအဂ့ၤ, အဃိန့ၣ် ဖိလံၤဒိၣ်ထီၣ်တဟးဖးဒီးနၤနီတဂၤဘၣ်, ကဲပှၤလၢအဲၣ်နၤပျံၤနၤကိးဂၤဒဲး, အဃိန့ၣ် ပစံးဘျုးယွၤဘျုးဖှိၣ်ဒိၣ်မးလၢ ကဲမိၢ်တဂၤလုၢ်ဒိၣ်ပှ့ၤဒိၣ်စ့ၢ်ကီးတနံၤအံၤ ပဘါထုကဖၣ်လီၤဆီဒၣ်လၢ ဒူၣ်ဖိထၢဖိအဂီၢ်, ပဆၢထံၣ်ဘၣ်ဒူၣ်ဖိထၢဖိကိးဒူၣ်ကိးထၢဒဲးလီၤ, လၢကစးဒါလီၤတၢ်အိၣ်မူလၢကစၢ်ယွၤ လၢတၢ်စူၢ်တၢ်နာ်ဒါလီၤကျဲလၢဖိလံၤသ့ၣ်တဖၣ်အဂီၢ်လၢကဒိၣ်ထီၣ် စ့အိၣ်မူဒီးမၤလၤမၤကပီၤကယွၤစ့, ကဒီးမၤစၢၤက့ၤမုၢ်တနံၤ ပတသ့ၣ်ညါဖိလံၤတဖၣ်န့ၣ် ကမၤမတၤလဲၣ် ခါဆူညါအဂီၢ်ဘၣ်ဆၣ်ဒီးကယွၤန့ၣ်ကကိးထီၣ်ဝဲသ့ၣ်တဖၣ်လၢကစ့မၤယွၤတၢ်, ကဒီးမၤစၢၤဘၣ်က့ၤ ဒူၣ်ဖိထၢဖိကိးဒူၣ်ကိးထၢဒဲး တနီၤနီၤန့ၣ် ပတၢ်န့ၣ် လိၣ်မၤဖးဒိၣ်လံ, ဒီးန့ၣ်ပဒါလီၤကျဲန့ၣ် တဘျီပတန့ၢ်ဒါလီၤဖိလံၤလၢတၢ်စူၢ်တၢ်နာ်အကျဲ, ပတန့ၢ်ဒါလီၤဖိလံၤလၢတၢ် စူၢ်ထီၣ်ဖိလံၤလၢမၤယွၤတၢ်ဖံးတၢ်မၤ, တဘျီပစူၢ်ထီၣ်ဖိလံၤထဲနီၢ်ခိနီၢ်ခီလီၤ, မၤအီၤစူၢ်ထီၣ်လၢကျိၣ်လၢစ့ စူၢ်ထီၣ်လၢတၢ်ထူးတၢ်တီၤ, အါဘျီဖိပလံၤတနီၤနီၤ ဒိၣ်ထီၣ်ဘျီန့ၣ် လဲၤဟးစဒၣ်က့ၤယွၤ, ဟးစဒၣ်က့ၤကၠိဘါယွၤ, ဟးစဒၣ်က့ၤတၢ်ဘူၣ်တၢ်ဘါလီၢ်, အဃိန့ၣ် အါကၢဘျီတၢ်မၤအသးလၢဖိလံၤတဖၣ်အကျါ ကဲထီၣ်တၢ်ကီတၢ်ခဲအိၣ်, အဃိဒီးညါဘါထုကဖၣ်တၢ်လၢ ပဝဲဒူၣ်ဖိထၢဖိကိးဒူၣ်ကိးထၢဒဲးအဂီၢ်, ဒ်သိးကကဲဒူၣ်ဖိထၢဖိလၢဆၢထၢၣ်ကျၢၤကျၢၤလၢကၠီယွၤခီၣ်ထံးမဲာ်ညါ, ကကဲထီၣ်ဖိလံၤလၢ သ့ၣ်ညါမၤယွၤတၢ်ဖံးတၢ်မၤဒိၣ်ဒိၣ်အါလၢတဂီၤညါန့ၣ် ဆိၣ်ဂ့ၤဒီးမၤစၢၤဘၣ်က့ၤန့ၣ်လီၤ. တဂီၤညါ พิเชษ နီၤ အဝဲလိၣ်စ့ၢ်ကီး พิเชษ အဝဲလိၣ်ဘၣ်တၢ်ထုကဖၣ်လၢမိၢ်အဂီၢ်, တအိၣ်ဆူၣ်ဘၣ်တဂီၤညါလၢကစၢ်ယ့ၣ်ၡူးခရံာ်မံၤ မ်ကယွၤန့ၣ်ကယၤနုာ်စီဆှံ ပလၢၢ်ဘၣ်ထိဘၣ်စ့ၢ်ကီး พิเชษ အမိၢ်, တဂီၤညါလၢတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ် ကကူစါယါဘျါက့ၤနစိနကမီၤ ကဝဲက့ၤဖိမုၣ်ဖိခွါဖိလံၤကိးနီၢ်ဂၤဒဲး ကဘၣ်ဘျုးဘၣ်ဖှိၣ်လၢကစၢ်ယွၤ ဆိၣ်ဂ့ၤဒီးမၤစၢၤဒီးပှၤဆိၣ်ဂ့ၤဘၣ်ဘၣ်က့ၤလၢတဂီၤညါန့ၣ်လီၤ. တဂီၤညါဘါထုကဖၣ်တၢ်လၢ อธิษฐานตอนนี้ ไม่ค่อยมีเรื่องมีแรงเนาะ ขอให้อธิษฐานเพื่อ တဂီၤညါဘါထုကဖၣ်တၢ်လၢ ကွဲးလီၤ family လၢ ลูกของพระเยซูคริสต์ အဃိန့ၣ် ယဘါထုကဖၣ်လၢအဂီၢ် လၢကစၢ်နကိးဒီးမၤစၢၤအီၤ လၢတၢ်အိၣ်မူတနံၤဂီၢ်တနံၤဂီၢ် တၢ်ဂံၢ်တၢ်ဘါတပိာ်ဘၣ် အဃိန့ၣ် တဂီၤညါလိၣ်ဘၣ်တၢ်ဂံၢ်တၢ်ဘါ လၢနီၢ်ခိနီၢ်ခီတၢ်ဂံၢ်တၢ်ဘါ ဒီးလၢသူၣ်လၢသးအတၢ်ဂံၢ်တၢ်ဘါ မ်ယွၤနကဆိၣ်ဂ့ၤဒီးမၤစၢၤ ဒီးပဆိၣ်ဂ့ၤဘၣ်ဘၣ်က့ၤလၢတဂီၤညါန့ၣ်လီၤ. အဃိန့ၣ်တဂီၤညါအံၤ ပဘါထုကဖၣ်လၢ อุดมศักดิ์ အဝဲတနံၤအံၤ ဖဲ ประชุมเขต နီၤ และร่วมฉลองโบสถ์ในเมือง အဃိန့ၣ်လိၣ်ဘၣ်တၢ်ထုကဖၣ်လၢကစၢ်နကအိၣ်ဒီးမၤစၢၤဘၣ်က့ၤစ့ၢ်ကီးတနံၤအံၤလၢကဝီၤမ့ၣ်အူစီၣ် အတၢ်အိၣ်ဆူၣ်မံၤတံၤတၢ်အိၣ်ဖှိၣ် ပဘါထုကဖၣ်လၢကစၢ်နကဆိၣ်ဂ့ၤဒီးမၤစၢၤဘၣ်က့ၤ တၢ်အိၣ်ဖှိၣ်အိၣ်တ့ၢ် တၢ်ရ့လိာ်မုာ်လိာ် လီၤဆီဒၣ်တၢ်စ့ၢ်ကီးကအိၣ်ဒီးတၢ်ပာ်စီဆှံစရီဘါယွၤ အဃိန့ၣ် ပဘါထုကဖၣ်လၢယွၤနကဆိၣ်ဂ့ၤ မၤစၢၤဘၣ်က့ၤလၢတၢ်လဲၤတၢ်က့ၤခဲလၢာ်ခဲဆ့အိၣ်ဒီးမၤစၢၤဘၣ်က့ၤန့ၣ်လီၤ. တဂီၤညါဘါထုကဖၣ်တၢ်လၢနီၢ်ခီဟီၣ်မါပၢ်အဂီၢ် တနံၤအံၤလိၣ်ဘၣ်တၢ်ထုကဖၣ် လၢအဝဲဒၣ်ကမၤလိအါထီၣ်တၢ် အဃိန့ၣ် လၢကစ့မၤယွၤအတၢ် အဃိန့ၣ် ပၢ်စၢၤယွၤစံးဘျုးနၤ မ်ကစၢ်နကဆိၣ်ဂ့ၤဒီးမၤစၢၤ ဃ့လၢကစၢ်နကအိၣ်ဒီးမၤစၢၤလၢတၢ်ဖံးလိမၤလိအပူၤ ယတၢ်ကူၣ်ဘၣ်ကူၣ်သ့ တၢ်ဆါဆါတၢ်စံၣ်ညီၣ်နၢ်ပၢၢ် လၢတဂီၤညါန့ၣ် ဆိၣ်ဂ့ၤဒီးမၤစၢၤဘၣ်က့ၤန့ၣ်တက့ၢ်. ပစံးဘျုးနၤဒိၣ်မးလီၤလၢတၢ်ခဲလၢာ်ခဲဆ့အပူၤတဂီၤညါအံၤ ဒီးပဒီပုၢ်ဝဲၢ် အိၣ်ဒံး ခုၣ်ထီၣ်ကလီ အါဒံအဂၤ လၢဘၣ်ဆူးဘၣ်ဆါလီၤဘှံးလီၤတီၤ တနီၤနီၤအိၣ်ဒံးလၢတၢ်ဆါဟံၣ်တဂီၤညါ ပနီၣ်ဘၣ်ဒ်ပဝဲၢ်နီၢ်ဆူထီမိၢ် အဝဲမၤတနံၤပသိဒိၣ်အီၤတထံၣ်ယဲ အဝဲအိၣ်လၢတၢ်ဆါဟံၣ် အဃိန့ၣ် မ့ၢ်ဟံးစူၤ စးတဂ့ၤဘၣ် အဃိန့ၣ် မ်တဲဝဲလၢအတၢ်အဖိစိၤဝါ တပီဂ့ၤဘၣ်. အဃိန့ၣ် ကဘါထုကဖၣ်လၢကစၢ်ယွၤ နဘျုးနဖှိၣ်နစိနကမီၤ ပလၢၢ်ဘၣ်ထိဘၣ်လၢနစိနကမီၤလံာ်စီဒီ တၢ်ဆူးတၢ်ဆါတၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ် ကဘူးက့ၤဘျါက့ၤဝဲဒၣ်ဂ့ၤဂ့ၤဘၣ်ဘၣ်လၢတဂီၤညါစ့ၢ်ကီး ကိးဒံအါဒံဂၤဒံး ကစၢ်ယွၤနက့ၤနပှၤ နဖိမုၣ်ဖိခွါတဖၣ်အိၣ်လၢတၢ်ဆါဟံၣ်ပူၤ ဒီးတနီၤနီၤလၢဒၢလၢလီၢ် တနီၤလၢကျဲစံၣ်ပူၤတီၤနာ်က့ ပှၤလၢဘၣ်ကီဘၣ်ခဲ ဘၣ်ဆူးဘၣ်ဆါ ပဃ့လၢကစၢ်ယွၤနကတိစၢၤမၤစၢၤအီၤ နကူစါယါဘျါက့ၤပဒီပုၢ်ဝဲၢ်လၢဘၣ်ကီဘၣ်ခဲ ဘၣ်ဆူးဘၣ်ဆါသ့ၣ်တဖၣ်စ့ၢ်ကီးန့ၣ်လီၤ. တဂီၤညါဆိၣ်ဂ့ၤဘၣ်က့ၤ ပဒီပုၢ်ဝဲၢ်ကိးနီၢ်ဂၤဒဲး တဂီၤညါပဟဲတုၤဃီၤဒီးလၢမုၢ်ဃုနံၤ တနွံဒီးလံ ဒီးစံးဘျုးယွၤဘျုးဖှိၣ်ဒိၣ်မးလၢကစၢ်နဆှၢပှၤ တနွံဘၣ်တနွံ တသီဘၣ်တသီ ပူၤဟံၣ်ကွဲၤကွဲၤကွဲၤအဃိန့ၣ် တၢ်ဘျုးတၢ်ဖှိၣ်ဒိၣ်မးလၢတၢ်အဲၣ်ဒိၣ်အဃိ တဂီၤညါယွၤနကဆိၣ်ဂ့ၤဘၣ်က့ၤ ပဝဲတဖၣ်ကိးနီၢ်ဂၤဒဲးလီၤဆီတနွံညါအံၤ ပဟဲတုၤဃီၤဒီးလၢမုၢ်ဃုနံၤလံ ဒီးဆိကမိၣ်လၢယွၤက့ၤယွၤပှၤ တနီၤဒီးကဘၣ်လဲၤကဘၣ်က့ၤဆူၣ်ဆူၣ်ဘၣ် တနီၤကလဲၤတၢ်အိၣ်ဖှိၣ်ဒ့ တနီၤလဲၤတၢ်သးခုကစီၣ်တၢ်ဖံးလီၤမၤလီၤ ယွၤနကပၢဆှၢဘၣ်က့ၤ ပဒီပုၢ်ဝဲၢ်ကိးဂၤဒဲး တဂၤလၢလီၢ်ကျဲဝဲဒီးကစၢ်နကဟဲလီၤဒီးပၢကွၢ်ဒီးတိစၢၤမၤစၢၤက့ၤ ဒီးတနွံညါအံၤ နခ့နပှၤလၢကဘၣ်ကတဲာ်ကတီၤနကလုၢ်ကထါ လၢကဟံးထီၣ်ရၤလီၤလၢခဲမုၢ်ဆ့ၣ်တနံၤအဂီၢ်မ့ၢ်ဂ့ၤ, ခဲမုၢ်ဟါမ့ၢ်ဂ့ၤ, ဒီးကဘါထုကဖၣ်လၢယွၤနကဆိၣ်ဂ့ၤဘၣ်က့ၤနခ့နပှၤကိးဂၤဒဲး လၢကန့ၢ်ဘၣ်တၢ်စိတၢ်ကမီၤတၢ်ကူၣ်ဘၣ်ကူၣ်သ့လၢခီဖျိလၢကစၢ်ယွၤအအိၣ် ဆိၣ်ဂ့ၤဒီးမၤစၢၤဘၣ်က့ၤတက့ၢ်. ဒီးဆိၣ်ဂ့ၤတၢ်အိၣ်ဖှိၣ်ကိးဖုဒဲးလီၤ. ကမ့ၢ်နွံလၢမုာ်ကတၢၢ်လၢတၢ်အိၣ်ဖှိၣ် ဖိသ့ၣ်တဖၣ်ကန့ၢ်ဘၣ်တၢ်ဂံၢ်တၢ်ဘါ ဒီးကစၢ်ယွၤ ဆိၣ်ဂ့ၤဒီးမၤစၢၤဒီးပၢဆှၢဂံၢ်ဘါဘၣ်က့ၤန့ၣ်တက့ၢ်. ပစံးဘျုးက့ၤနၤလီၤ. လၢတၢ်ကိးမံၤဒဲးအပူၤမ့ၢ်ယွၤအဘျုးအဖှိၣ်လီၤ. တဂီၤညါပဟ့ၣ်လီၤအးလီၤက့ၤပတၢ်အိၣ်မူကိးဂၤဒဲးနစုပူၤလီၤ. ကစၢ်နကဆှၢပှၤမုာ်မုာ်ခုၣ်ခုၣ် တုၤတၢ်လၢတၢ်ပှဲၤဒီးပှၤတစုန့ၣ် ပဃ့နၤခီဖျိကစၢ်ယ့ၣ်ၡူးခရံာ်အမံၤ ပၢ်စီဆှံယွၤလၢမူခိၣ်ဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. အၤမ့ၣ်. ဟါလ့လူယၤ. စံးဘျုးယွၤဘျုးဖှိၣ်, စံးဘျုးဒီးဝဲကိးဂၤဒဲးတဂီၤညါလၢ ပမၤန့ၢ်ဘၣ်စ့ၢ်ကီးတၢ်ဆၢကတီၢ်လၢဘူၣ်စ့ၢ်ကီးဘါစ့ၢ်ကီးယွၤ, မ်ယွၤဆိၣ်ဂ့ၤဒီးဝဲကိးနီၢ်ဂၤဒဲးတဂီၤညါနီၤ, လဲၤတၢ်မုာ်မုာ်က့ၤမုာ်မုာ်အီၣ်ကွံာ်ကွံာ်, လဲၤတၢ်က့ၤမုာ်ဘၣ်လၢဘၣ်နီၤ, ခဲမဟါ တၢ်အိၣ်ဖှိၣ် တဆိကမိၣ်အါတက့ၢ်ဒီးအိၣ်ဒီးတၢ်ဘူၣ်တၢ်ဘါမး, ဟဲက့ၤဘူၣ်တၢ်ဘါတၢ်, လၢကီၢ်တနံၤ ကတဲာ်ကတီၤသးနီၤလၢတၢ်ဘူၣ်တၢ်ဘါစ့ၢ်ကီး, ယွၤကဆိၣ်ဂ့ၤပှၤကိးနီၢ်ဂၤဒဲး လၢတဂီၤညါန့ၣ်လီၤ. အဃိန့ၣ် ခဲမုၢ်ဆ့ၣ်တနံၤနီၤ 5 နၣ်ရံၣ် သရၣ်မုၣ်စံးဘံလါ အဝဲကဟဲဟ့ၣ်ခီဟ့ၣ်နီၤပှၤလၢယွၤကလုၢ်ကထါ ဘါထုကဖၣ်တၢ်လၢပဂီၢ်အဃိန့ၣ် ပကဂဲၤထၢၣ် ရ့လိာ်မုာ်လိာ်စ့ၢ်ကီးဒီးကစၢ်ယွၤခဲမုၢ်ဆ့ၣ်န့ၣ်လီၤ. မ်ယွၤဆိၣ်ဂ့ၤပှၤကိးဒံကိးနီၢ်ဂၤဒဲးတက့ၢ်. Bye.